တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤလီၤ. ဒိးန့ၢ်ဘၣ်ကဒီး တၢ်ဆၢကတီၢ်သီကဒီးတဘျီ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးအဆီဒၣ်တၢ် တနံၤညါအံၤ ပသးခုစံးဘျုးကစၢ်ယွၤဒိၣ်မး လၢထံၣ်လိာ်ဘၣ်ကဒီးပသးဒီးယွၤအပှၤဂီၢ်မုၢ်သ့ၣ်တဖၣ်လီၤ. တနီၤလၢ Zoom ပူၤ, တနီၤလၢ Facebook live stream ပူၤ, တနီၤလၢ YouTube ပူၤ, ဒီးတနီၤလၢသရိာ်စိမိၤအပူၤ, ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးကိးဂၤဒဲး တနံၤညါအံၤ သးခု ခီဖျိလၢပထံၣ်လိာ်ဘၣ်ကဒီးပသး သီကဒီးတဘျီအဃိလီၤ. ဒီးတၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ် လၢတၢ်သးတဖျၢၣ်ဃီ ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ ဘူၣ်သကိးဘါသကိးတၢ် လၢထံဂၤကီၢ်ဂၤ လၢတၢ်လီၢ်အယံၤ, ဒီးလၢထံဆၢကီၢ်ဆၢ, ဒီးလၢထံလီၢ်ကီၢ်ပူၤသ့ၣ်တဖၣ်, စးထီၣ်လၢ သူၣ်ပှၢ်သးပှၢ် တုၤလီၤလၢဖိဆံးအဆံးကတၢၢ်တဂၤ, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤတက့ၢ်. ဒီးမုၢ်တနံၤအံၤ တၢ်အိၣ်မူတၢ်လဲၤခီဖျိ သုကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် လၢပှဲၤလၢခီဖျိလၢကစၢ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဖးဒီးကစၢ်အကလုၢ်ကထါတတီၤမ့ၢ်ဝံၤဒီး ကဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. စံးထီၣ်ပတြၢၤယွၤ လၢအဟ့ၣ်ပှၤတၢ်မၤနၢၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. မ်ခရံာ်တၢ်ဃူတၢ်ဖိး ပၢတၢ်လၢသုသးကံၢ်ပူၤတက့ၢ်. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နဘျုးနဖှိၣ် နတၢ်ဆိၣ်ဂ့ၤသ့ၣ်တဖၣ် အိၣ်အါဒိၣ်မး လၢပဝဲသ့ၣ်တဖၣ်ပဂီၢ်လီၤ. ပကစၢ်ဧၢ, ပဂံၢ်ထီၣ်နဘျုးနဖှိၣ်နတၢ်ဆိၣ်ဂ့ၤသ့ၣ်တဖၣ်လၢဘၣ်လၢပှၤလၢတန့ၢ်ကတၢၢ်တသ့ဘၣ်. အဃိဒီး ဆၢကတီၢ်နၣ်ရံၣ်ခဲအံၤ ပစံးဘျုးကစၢ်လီၤ. လၢပဒိးန့ၢ်ဘၣ် မုၢ်နံၤအသီဒီးတနံၤ တၢ်ဆၢကတီၢ်တၢ်ခွဲးတၢ်လၢကစၢ်ဟ့ၣ်ပှၤ, ပအိၣ်ဒီးတၢ်ဂံၢ်တၢ်ဘါ, ပအိၣ်ဒီးယွၤအပှၤဂီၢ်မုၢ်လၢပထံၣ်လိာ်ဘၣ်ကဒီးပသး, ဒီးပတၢ်ဆၢကတီၢ်ပထံကီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး ပစံးဘျုးကစၢ်ယွၤဒိၣ်မးလၢပပာ်ဖှိၣ်ထီၣ်ဘၣ်ပသးလၢတၢ်သးတဖျၢၣ်ဃီ ဘါထုကဖၣ်သကိးဘၣ်တၢ်, တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်န့ၣ်တက့ၢ်. တနံၤညါပသးခုဒိၣ်မး, ဒီးပသူၣ်ပိၢ်သးဝး လၢပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ကစၢ်အကလုၢ်ကထါကကတိၤတၢ်ဒီးပှၤအဃိလီၤ. ဆိၣ်ဂ့ၤဘၣ်သရၣ်ဒိၣ်လၢက့ၤခီနီၤကစၢ်အကလုၢ်ကထါ, ဒီးကစၢ်ဧၢ, ဒ်နသးအိၣ် ကတိၤတၢ်ဒီးပှၤအသိး, ကတိၤတၢ်ဒီးပှၤ, သိၣ်လိပှၤ ဒုးနၢ်ပၢၢ်ပှၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကသီၣ်ထီၣ်တဘျီလၢ်လၢ်စ့ၢ်ကီး, ကမ့ၢ်တၢ်လၢအဘၣ်ကစၢ်အသး လၢထီၣ်ပှဲၤထီၣ်ကန့ၢ်မၤစၢၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection မ့ၣ်အူသ့ၣ်တဖၣ်စ့ၢ်ကီး ပဒိးအးလီၤလၢလၢပှဲၤပှဲၤလၢကစၢ်အစုပူၤလီၤ. ကစၢ်ကစူးကါသုလၢ်တၢ်ပီးတၢ်လီခဲလၢာ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, တၢ်ဘူၣ်ထီၣ်ဘါထီၣ်ကစၢ်ယွၤဒီး ကမ့ၢ်ဝဲဒၣ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်မၤစၢၤပှၤတက့ၢ်. တၢ်အဂုၤအဂၤလၢကမၤယံၤပှၤသ့ၣ်တဖၣ် ကစၢ်ခိးတြီန့ၢ်ပှၤ, ဒီးတနံၤညါအံၤ ပတၢ်အိၣ်လၢကစၢ်အဂၢၢ်ပူၤဒီး ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. ပၢ်ဧၢ, ဆိၣ်ဂ့ၤက့ၤယွၤအပှၤဂီၢ်မုၢ်ဒီးတၢ်လၢအလိၣ်ဒီးအဝဲသ့ၣ်တဖၣ် ကစၢ်ကဒုးလၢထီၣ်ပှဲၤဒီးမၤပှဲၤ အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပတၢ်ဘူၣ်တၢ်ဘါ ဒီတကတီၢ်ညါ, ဃုာ်ဒီးပှၤလၢတီခိၣ်ရိၣ်မဲဒီးမၤသကိးတၢ်ကိးဂၤဒဲး, ဒီးပတၢ်ဆၢကတီၢ်ပနၣ်ရံၣ်လၢအိၣ်လီၤတဲာ်ခဲလၢာ် ပဒိးအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤလီၤ. ကစၢ်ဧၢ, အိၣ်ဆိးဒီးပှၤ, ဒီးပၢဒီးပၢၤက့ၤပဝဲတဂၤဒီးကိးဒံနီၢ်ဂၤပတၢ်အိၣ်မူ, ထဲလၢခရံာ်မံၤအဃိပဃ့ဒီးပစံးဘျုးကစၢ် ပကွဲမုာ်ကစၢ်, ဒီးပဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ် ဒီးစံးထီၣ်ပတြၢၤသုကစၢ်ယွၤ လၢတၢ်သးဝံၣ်တယုၢ်န့ၣ်လီၤ. တနံၤညါအံၤ ထါသးဝံၣ်နီၣ်ဂံၢ်တုၤဝဲဒၣ် လၢ 343 န့ၣ်လီၤ. ထါသးဝံၣ်အသီနီၣ်ဂံၢ် 343, ခိၣ်တီမ့ၢ်ဝဲဒၣ် ယ့ၣ်ၡူးအတၢ်အဲၣ်, ယ့ၣ်ၡူးအတၢ်အဲၣ်, 343, 343, အဝဲဒၣ်လွံၢ်ဆၢ ပကသးဝံၣ်အီၤကိးဆၢဒဲးန့ၣ်လီၤ. ယ့ၣ်ၡူးနုာ်ဘါယလီၤ, ဒီးတၢ်တၢ်ဖိတၢ်နၤ, ဒီးမၢယကဲပှၤထုးပှၤထီ န့ၢ်သးမူခိၣ်အတၢ် ယ့ၣ်ၡူးအဲၣ်ယၤပှဲၤအံၤ, ယအဲၣ်ဆၢအီၤဆံးအါ, ယသူၣ်ယသး ယနီၢ်ခိအံၤ တဂ့ၤယဟ့ၣ်အီၤဧါ. ယပျဲဒၣ်လိာ်တသ့, တၢ်အဲၣ်မၤနၢၤယၤလံ, ယဟ့ၣ်ယတၢ်ခဲလၢာ်ခဲဆ့, ယဒ့ကမၣ်အိၣ်ဒံး. စံးဘျုးဘၣ်ဖံဖံ လၢအဆှၢပှၤလၢတၢ်န့ၣ်, ဒီးဒီပုၢ်ဝဲၢ်မုၢ်ပၢ်ကိးဂၤဒဲး ကိးဂၤဒဲး လၢမၤကိးတၢ်လၢစံးထီၣ်ပတြၢၤကစၢ် ဒီးဒ်တနံၤညါအံၤ ယွၤအကလုၢ်ကထါတၢ်ကစီၣ် ကဟဲဝဲအသိးန့ၣ်လီၤ. ဖျါဝဲဖဲလံာ်ယိၤဟၣ်အဆၢဒိၣ် 4 အဆၢဖိ 24 န့ၣ်လီၤ. လံာ်ယိၤဟၣ်အဆၢဒိၣ် 4 အဆၢဖိ 24, ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသး ဒီးတၢ်မ့ၢ်တၢ်တီလီၤ. တနံၤညါအံၤ ပှၤလၢခံခီအံၤနီၤ ပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်တၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ဖဲလီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢသရၣ်ဒိၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လၢပကစၢ်ယ့ၣ်ၡူးခရံာ်အမံၤန့ၣ် သးအိၣ်ဆၢဂ့ၤဆၢဝါလိာ်သကိးပသး ကိးဒံနီၢ်ဂၤဒဲး, ဆိကတၢၢ်လၢပှၤလၢအိၣ်လၢသရိာ်စိမိၤသ့ၣ်တဖၣ်အပူၤကိးဂၤဒဲး ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢပထံၣ်ဘၣ်လၢ Zoom meeting အပူၤ တနီၤလၢ YouTube တနီၤလၢ Facebook live stream ကိးဒံနီၢ်ဂၤဒဲး, အဝဲသ့ၣ်တဖၣ်တနီၤဒုးကမ့ၢ်ဝဲဒၣ်ဂီၤလၢအဂ့ၤ, တနီၤဒုးကမ့ၢ်နံၤလၢအဂ့ၤ, ဒီးတနီၤဒုးကမ့ၢ်ဝဲဒၣ်ဟါဒီးနၤလၢအဂ့ၤစ့ၢ်ကီးကွံာ်ဝဲဒၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ပဆၢဂ့ၤဆၢဝါလိာ်ပသး ကိးဒံနီၢ်ဂၤဒဲးန့ၣ်လီၤ. တနံၤညါအံၤ တၢ်လၢအဲၣ်ဒိးမၤလီၤတံၢ်, ဒီးတၢ်လၢပအဲၣ်ဒိးလၢကစၢ်ယွၤအတၢ်ဘၣ်သူၣ်ဘၣ်သး, ပကဒိးန့ၢ်ဘၣ်အီၤဂ့ၤဂ့ၤ လၢလၢပှဲၤပှဲၤအဂီၢ်န့ၣ် လံာ်စီဆှံ လၢတနံၤညါအံၤသးအိၣ် ဒီးဒုးသ့ၣ်နီၣ်ထီၣ်က့ၤ ပ ပဝဲယွၤအပှၤဂီၢ်မုၢ်တမ့ၢ်လၢထဲပဝဲလၢပထံၣ်ထီၣ်ပမဲာ်လၢၤဘၣ်နီၤ. ယွၤအပှၤဂီၢ်မုၢ်ကိးဂၤဒဲးလၢတနံၤအံၤဘူၣ်ထီၣ်ဘါထီၣ်ကစၢ်ယွၤ, မ့ၢ်ဒၣ်လံာ်ယိၤဟၣ်အဆၢဒိၣ် 4 အဆၢဖိ 24 လၢအစံးဝဲဒၣ်, ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသး ဒီးတၢ်မ့ၢ်တၢ်တီလီၤ. ပအဲၣ်ဒိးဟံးန့ၢ်သကိးဝဲဒၣ် ကစၢ်ယွၤအကလုၢ်ကထါ, တၢ်ဂ့ၢ်ခိၣ်သ့ၣ်လၢအစံးပှၤ, ဘူၣ်ထီၣ်ဘါထီၣ်ယွၤလၢသးဒီးတၢ်မ့ၢ်တၢ်တီလီၤ. ဘူၣ်ထီၣ်ဘါထီၣ်ယွၤလၢသးဒီးတၢ်မ့ၢ်တၢ်တီလီၤ. လံာ်စီဆှံပာ်ဖျါဝဲဒၣ်, တၢ်ဘူၣ်ထီၣ်ဘါထီၣ်ယွၤန့ၣ် မ့ၢ်ဝဲတၢ်လုၢ်မူတခါန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဆ့ၣ်နီၤဝဲဒၣ်လၢကစၢ်ယွၤအမဲာ်ညါအံၤန့ၣ်, ပမ့ၢ်တလုၢ်ထံဒုးဘၣ်သ့ၣ်သ့ၣ် ပကပၢၤကနၢသၢ ဘၣ်သ့ၣ်သ့ၣ် မ့ၢ်ပလီၤအ့မိၣ်စီၤမွါပျၢ်မဲာ်ချံခံဖျၢၣ်ဒီး ဃ့ၢ်ဒုးဘၣ်သ့ၣ်သ့ၣ် ပကကွၢ်တၢ်ဆံးဆံးတဆံးဆံးဖိသၢ. ဘၣ်ဆၣ်တနံၤအံၤန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲယွၤအပှၤဂီၢ်မုၢ်န့ၣ်, တနံၤညါအံၤမ့ၢ်ဒၣ်တၢ်လုၢ်လၢနဟ့ၣ်ထီၣ်လၢကစၢ်ယွၤန့ၣ်လီၤ. လဲၤဘါယွၤလၢဟံၣ်တဖျၢၣ်, ပဘါယွၤဘူးကဝံၤန့ၣ် ပှၤခွဲးလီၤဝဲဒၣ်မ့ၤ, ဘူးစံာ်တခါမ့ၢ် နၢထီၣ်ညါနၢမူနီၤ, ပှၤအါဂၤ ဖဲအနၢဘၣ်တၢ်အံၤန့ၣ် ယကွၢ်အမဲာ်န့ၣ် အဟၢဖၢသၣ်ဝံၤ, ဒီးနၢဘၣ်မ့ၤန့ၣ်ဖျါလၢအသးခုဖးဒိၣ်ညါ. ဖဲန့ၣ်တၢ်လၢကစၢ်ယွၤဒုးနၢ်ပၢၢ်ယၤန့ၣ်, လၢကစၢ်ယွၤအဂီၢ် နတၢ်လုၢ်နၢမူလံဧါ. လၢကစၢ်ယွၤအဂီၢ် နတၢ်လုၢ်လၢအခ့ဒိၣ်လၢကစၢ်ယွၤအမဲာ်ညါ နၢမူလံဧါ. ကစၢ်ယွၤဒုး မ့ၢ်ကစၢ်တဂၤလၢအကလုၢ်တီတဲဝဲဒၣ်ဒ်လဲၣ်. ယွၤအကလုၢ်ကထါမ့ၢ်တဝးဒံးဟီၣ်ခိၣ်ဒီတဘ့ၣ်ဘၣ်ဒီး ဟီၣ်ခိၣ်စိၤတကတၢၢ်ဘၣ်. အဃိတနံၤညါအံၤ ကစၢ်ယွၤကတဲာ်ကတီၤန့ၢ်ပှၤ ပဘူၣ်ယွၤဘါယွၤလၢသရိာ်စိမိၤပူၤဒီးသ့, လၢ Zoom meeting ပူၤဒီးသ့, ပှၤသးပှၢ်အဂီၢ်လၢလီၢ်မံခိၣ်ဒၣ်လဲာ် ပဘါယွၤသ့, ပနၢ်ဟူကစၢ်အကလုၢ်ကထါသ့, ဒ်သိးခဲအံၤယကလုၢ်အစါဆိၣ် နကနၣ်ကသီၣ်ဖးဒိၣ်ကံဒီးကသီၣ်ရှဲရှဲလဲလဲလီၤ. ဘၣ်ဆၣ်တနံၤညါအံၤတၢ် ကစၢ်ယွၤဒုးကျဲၤန့ၢ်ပှၤ ဒ်သိးပဘါယွၤပနၢ်ဟူကစၢ်အကလုၢ်ကထါကသ့အဂီၢ် ပဝဲစ့ၢ်ကီး ပဃုစ့ၢ်ကီးအါထီၣ်ဝဲဒၣ် ကျဲလၢအညီသ့ၣ်တဖၣ်အိၣ်ဝဲဒၣ်လီၤ. တဘျီယလဲၤဟးလၢယသကိးမုၣ်တဂၤအဟံၣ်, ပကတိၤသကိးတၢ်လၢတၢ်ပျၢ်တဲတၢ်ကတိၤတၢ်ဆံးဆံး, တၢ်ဖီခိၣ်န့ၣ် သးဖိဒိၣ်မုၣ်သိၣ်လိလံာ် လၢ Zoom meeting လီၤ. ဖဲန့ၣ်ဘျီ သရၣ်မုၣ်တဂၤသိၣ်လိတၢ် မုာ်တကလုာ်နၤ, သိၣ်လိဝဲဒၣ်ဖိသၣ်သ့ၣ်တဖၣ် ဒီးယဲစ့ၢ်ကီး ယလဲၤထီၣ်ဘျီ ယကွၢ်အိၣ် နလဲၤကွၢ်ဝဲဒၣ်လၢ အဝဲဒၣ်အ Zoom meeting ပူၤ ပိလီၤယူးယီၣ်ပာ်ကဲဒံး ပှၤလၢအကွၢ်လၢ Zoom meeting ကိးလၢသရၣ်မုၣ် သရၣ်မုၣ်, မၤဃးဒီးစဒိလၢအဖီခိၣ် ဖီဃးဒံးဖီဖိတဖီဖိဒံး, ဆိဃးဒီးအနခါနံၣ်န့ၣ်ဂီၤရှဲလၢဖိ, မဲာ်တူာ်ဖိန့ၣ်တိဃာ်ဘျ့သလံး ကါဃးဒီးအီကံယ့ၣ်ဘိ စုဒုၣ်ထီ, နကွၢ်န့ၣ် တၢ်အံၤနတကိးစ့ၢ်ယၤလၢသရၣ်မုၣ်တအိၣ်နီတကွဲးဘၣ်. ဘၣ်ဆၣ် ယလဲၤထီၣ်ကွၢ်လၢတၢ်ဖီခိၣ် ယကမၢကမၣ်ဘၣ်ယသးလၢတၢ်ဂ့ၢ်အံၤန့ၣ်လီၤ. အဂ့ၢ်ဒ်လဲၣ်, လၢအဖျါလၢ Zoom meeting ပူၤဒုးသရၣ်မုၣ်အက့ၢ်အဂီၤလၢလၢပှဲၤပှဲၤလီၤ. ဘၣ်ဆၣ်အဖျါကူဃာ်ဘီမံၤထီခီၣ်, ယ့ၣ်ဘိပနၢ်ဟူဒီးဘီမံၤထီခီၣ်တဂၤ, ဘၣ်ဆၣ်တနံၤအံၤတၢ်လၢ ပှၤထံၣ်အပိုင်းအီၤန့ၣ် အဝဲလီၤဝဲဒၣ်သရၣ်မုၣ်အင်္ဂါယၤညံ, ဘၣ်ဆၣ်လၢပှၤတထံၣ်အပိုင်းန့ၣ် ကူဃာ်ဘီမံၤထီခီၣ်အဃိ ယဆိကမိၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး လၢအဖျါမးတမ့ၢ်ပဘါယွၤဘၣ်န့ၣ် လၢအတဖျါစ့ၢ်ကီးတနံၤညါအံၤမ့ၢ်ဒၣ်တၢ်လုၢ်လီၤ. အဃိပဘၣ်ပာ်သူၣ်ပာ်သးဝဲဒၣ် လၢပအိၣ်လၢကစၢ်ယွၤအမဲာ်ညါမ့ၢ်ယတၢ်လုၢ်, လၢယအိၣ်လၢကစၢ်ယွၤအမဲာ်ညါအံၤမ့ၢ်မူဒါအဃိဧါ, မ့တမ့ၢ်လုၢ်လၢ်အဃိဧါ, မ့တမ့ၢ်အီၤ ဘၣ်ဟဲဘါကွၢ်ယွၤတဘျီဒ်န့ၣ်စ့ၢ်, မ့မ့ၢ်လီၤဒ်န့ၣ်ဒ်ယဆိကမိၣ်, တနံၤညါအံၤပတၢ်လုၢ်ဒ် တမ့ၢ်တၢ်လုၢ်နၢမူ ဒ်လံာ်စီဆှံသးလီအသိးဘၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲလံာ်စီဆှံစးစး ပမ့ၢ်ကွၢ်ဒၣ်ဖဲ 1 မိၤၡ့အဆၢဒိၣ် 8 အဆၢဖိ 20, 21 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်စီၤနိအၤအတၢ်လုၢ်န့ၣ်လီၤ. စီၤနိအၤအတၢ်လုၢ်လၢလံာ်စီဆှံ ဒုးသ့ၣ်နီၣ်ပှၤဒီးတနံၤညါအံၤ တၢ်လၢပဘၣ်ပာ်သူၣ်ပာ်သးဖဲန့ၣ် တဲဒၣ်ဒ်လဲၣ်. ဒီးစီၤနိအၤမၤတၢ်လုၢ်လၢယွၤအဂီၢ်, တၢ်လုၢ်န့ၣ် မ့ၢ်ဒၣ်ကစၢ်ယွၤအဂီၢ်လီၤနီၤ, တမ့ၢ်ပှၤကညီကကွၢ်ပှၤအဂီၢ်ဘၣ်. တဲဝဲဒၣ်ဒ်လဲၣ်, ဒီးဟံးန့ၢ်တၢ်လၢကယဲၢ်ဆၣ်ဖိကီၢ်ဖိအကဆှီ, ဒီးကယဲၢ်ထိၣ်ဖိလံၣ်ဖိအကဆှီတမံၤလၢ်လၢ်အကျါန့ၣ်, ဒီးလုၢ်တၢ်လုၢ်, ဒီးမ့ၣ်အူလၢတၢ်လုၢ်လီၢ်န့ၣ်အဖီခိၣ်လီၤ. ဒီးယွၤနၢထီၣ်တၢ်နၢမူ, ဒီးယွၤစံးလၢအသးကံၢ်ပူၤ, ပှၤကညီအသးကူၣ်တၢ်အၢမၤအသး, ပှၤကညီအသးကူၣ်ထီၣ်တၢ်မၤအအၢအသီလၢအဖိသၣ်ခွါထီၣ်လံၤလံၤဘၣ်ဆၣ်ဒီး, ယတဆိၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်. တနံၤညါအံၤ နတၢ်လုၢ် မ့ၢ်ဒၣ်ကစၢ်ယွၤအဂီၢ်လီၤန့ၣ် တနံၤအံၤစီၤနိအၤ သိၣ်လိပဝဲသ့ၣ်တဖၣ်န့ၣ်လီၤ. အဃိတၢ်လုၢ်မ့ၣ်အူလၢကစၢ်ယွၤအဂီၢ်န့ၣ်, တနံၤညါအံၤ ပမ့ၢ်ကွၢ်တၢ်လုၢ်တဘျီန့ၣ် တၢ်မနုၤကပာ်လဲၣ်. ကပာ်ဝဲဒၣ်တၢ်လုၢ်လီၢ် လၢအဖီခိၣ်ကဒီးသ့ၣ်မုၢ်လၢပကဒွဲၣ်ဝဲဒၣ်တၢ်လုၢ်, ဒီးသိမ့တမ့ၢ်တၢ်လုၢ်အမိၢ်ပှၢ်တဒုဒု သိမ့တမ့ၢ်မဲာ်တဲးလဲး, မ့တမ့ၢ်တခါခါလၢကစၢ်ယွၤအဂီၢ်န့ၣ်လီၤ. ဒီးဘၣ်မ့ၢ်ဒၣ် တၢ်လုၢ်တခါအံၤ အဓိကန့ၣ်မ့ၢ်ဒၣ် တၢ်လၢနလုၢ်ထီၣ်န့ၣ် အကလုၢ်ကဘၣ်ထီၣ်ဝဲဒၣ်ဆူကစၢ်ယွၤန့ၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်တဘျီဘျီပတၢ်လုၢ်န့ၣ် အိၣ်တ့ၢ်လၢလီၢ်မံခိၣ်, တၢ်လုၢ်တထီၣ်လၢကစၢ်ယွၤဖဲန့ၣ် က့ၤဃ့ၢ်လၢလီၢ်မံခိၣ်, တၢ်လုၢ်တနီၤနီၤန့ၣ် လဲၤဃ့ၢ်လၢမိၢ်ဟံၣ်ခါအဆၣ်အံၤ ဘၣ်သ့ၣ်သ့ၣ်ကအိၣ်လီၤ. နပၢၢ်လီၤဂီၤခီတဘျီဘျီ နပသးဝံၣ်ဆိန့ၣ် ဒ်နလုၢ်ထီၣ်နသးလၢကစၢ်ယွၤအဃိန့ၣ်, တနံၤညါအံၤ မ်နနီၢ်ကစၢ် ဒီးနတၢ်လုၢ်ထီၣ်ကစၢ်ယွၤအံၤန့ၣ်, မ်အကမ့ၢ်ဝဲဒၣ် တၢ်လၢအထီၣ်ဝဲဒၣ်ဆူကစၢ်ယွၤအအိၣ်န့ၣ်တက့ၢ်. ထါစံးထီၣ်ပတြၢၤ 66 အဆၢဖိ 13 န့ၣ်, သိၣ်လိပဝဲသ့ၣ်တဖၣ် လၢပဟဲလၢကစၢ်ယွၤအမဲာ်ညါသ့ၣ်တဖၣ်ဒ်လဲၣ်န့ၣ်, ပမ့ၢ်ကွၢ်ထါစံးထီၣ်ပတြၢၤ 66 အဆၢဖိ 13, ယကဟဲဆူနဟံၣ်ပူၤ ဒီးတၢ်လုၢ်မ့ၣ်အူ, ဒီးယကမၤဘူၣ်နၤလၢတၢ်ဘၣ်ဃးဒီးယဆိၣ်တၢ်လီၤ. ယကဟဲဆူနတၢ်လုၢ်ဟံၣ်ပူၤ ဃုာ်ဒီးတၢ်လုၢ်မ့ၣ်အူ. အခီပညီန့ၣ် တနံၤညါအံၤန့ၣ် ပဘၣ်ဟဲဆူကစၢ်ယွၤအအိၣ် လၢအမ့ၢ်ဒၣ်တၢ်လုၢ် လၢတမ့ၢ်ပသးလီဘၣ်, တၢ်လုၢ်လၢအမ့ၢ်ဒၣ် တၢ်ဘၣ်ကစၢ်ယွၤအသးန့ၣ်လီၤ. စီၤကၤယံၣ် ဒီးစီၤအ့ဘ့လး တုၤအဆၢကတီၢ်ဘၣ်အဒီပုၢ်ဝဲၢ်ခံဂၤလၢာ် ဟဲလုၢ်တၢ်ဒ်သိးသိးလီၤ. ဘၣ်ဆၣ်လံာ်စီဆှံသိၣ်လိပဝဲသ့ၣ်တဖၣ် လၢကစၢ်ယွၤအတၢ်စံးဆၢန့ၣ် ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့ 4 အဆၢဖိ 3, 4 န့ၣ် တဲဝဲဒၣ်ဒ်လဲၣ်, ကစၢ်အကလုၢ်ကထါစံးဝဲဒ်အံၤ, စီၤအ့ဘ့လးဟဲစိာ်စ့ၢ်ကီး သိဝဲၢ်ကိတဖၣ်အသိးန့ၣ်လီၤ. ဘၣ်ယွၤအသးလၢစီၤအ့ဘ့လး ဒီးအတၢ်မၤဘူၣ်လီၤ. တၢ်လုၢ်ဒ်သိးသိးလီၤ. တၢ်ဘါထီၣ်ယွၤဒ်သိးသိးလီၤ. ဘၣ်ဆၣ်ကစၢ်ယွၤအတၢ်စံးဆၢတဒ်သိးဘၣ်န့ၣ်လီၤ. ဖဲန့ၣ်တဲဝဲဒၣ်, မ့မ့ၢ်စီၤကၤယံၣ် ဒီးအတၢ်မၤဘူၣ်န့ၣ် တဘၣ်ယသးဘၣ်. စီၤကၤယံၣ် အတၢ်မၤဘူၣ်ဒီးအတၢ်လုၢ်န့ၣ် တဘၣ်ယသးဘၣ်. အဃိန့ၣ် တၢ်လုၢ်ဒ်သိးသိးလီၤ. ပှၤကွၢ်လၢတၢ်ချၢ ပှၤတဂီၤအံၤဘါယွၤဒီး တၢ်လုၢ်မ့ၣ်အူလၢပဆှၢထီၣ်လၢကစၢ်ယွၤလီၤ. ဘၣ်ဆၣ် မ့ၢ်တၢ်အရ့ဒိၣ်ကတၢၢ်လၢအဘၣ်ကစၢ်ယွၤအသး မ့ၢ်တၢ်အရ့ဒိၣ်ကတၢၢ်န့ၣ်လီၤ. အဃိန့ၣ် အိၣ်ဒီးဆၢကတီၢ်နၣ်ရံၣ်အံၤ ပကမၤလီၤတံၢ်က့ၤ ပတၢ်ဘူၣ်ထီၣ်ဘါထီၣ် ပတၢ်လုၢ်ထီၣ်ကစၢ်ယွၤ လၢတၢ်ဘၣ်ကစၢ်ယွၤအသး အတၢ်လုၢ် လၢကစၢ်ယွၤအမဲာ်ညါန့ၣ် ပကဘူၣ်ထီၣ်ဘါထီၣ်ယွၤ တၢ်ဂ့ၢ်တၢ လၢအမ့ၢ်ဝဲဒၣ် ဘူၣ်ထီၣ်ဘါထီၣ်ယွၤလၢ တၢ်ပျံၤတၢ်ဖုးဘၣ်ပှၤအခါတဂ့ၤ. သင်စိုးရိမ်ပူပန်နေတဲ့အချိန်မှာ သင်ကြောက်ရွံ့နေတဲ့အချိန်မှာ ဘုရားသခင်ကို ဝတ်ပြုကိုးကွယ်ခြင်း မဖြစ်စေနဲ့. တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် တနံၤညါအံၤတၢ်လၢ ပမ့ၢ်ပျံၤတၢ်ဖုးတၢ်မး သုတမ့ၢ်ပသ့ၣ်နီၣ် ဒီးဘူၣ်ထီၣ်ဘါထီၣ်ကစၢ်ယွၤတဂ့ၤ. 1 ၡမူၤအ့လး 13 အဆၢဖိ 9 န့ၣ်လီၤ. 1 ၡမူၤအ့လး 13 အဆၢဖိ 9 န့ၣ် လံာ်စီဆှံသိၣ်လိပှၤဒ်လဲၣ်. စီၤစီလူးစံးဝဲဒၣ်, ဟဲစိာ်န့ၢ်ယၤလၢတၢ်လုၢ်မ့ၣ်အူ, ဒီးတၢ်လုၢ်မၤဃူမၤဖိးတဖၣ်တက့ၢ်. ဒီးလုၢ်ဝဲလၢတၢ်လုၢ်မ့ၣ်အူလီၤ. ပမ့ၢ်ကွၢ်စီၤပၤစီၤစီလူး မၤတၢ်လုၢ်တဂ့ၤ, ဘၣ်ဆၣ်ပမ့ၢ်က့ၤကွၢ်တၢ်လုၢ်တခါအံၤမ့ၢ်ဟဲခီဖျိသးဒ်လဲၣ်. ပှၤအံၣ်စရ့လးဖိသ့ၣ်တဖၣ် ဖဲပလ့ၡသးသုးမုၢ်ဂီၢ်မုၢ် ဟဲပာ်ဖှိၣ်သးလၢကဒုးသုးအဂီၢ်န့ၣ်, ပကထံၣ်ဘၣ်ဒၣ် ပှၤပလ့ၡသးဖိအလ့ၣ်ခးအိၣ်အဆိ 3000, လ့ၣ်ခးအဆိ 3000, ဒီးပှၤဒိကသ့ၣ်သုးဖိ 6000, ဒီးသုးမုၢ်သံၣ်ဘိအါဝဲဒ်မ့ၣ်အူဟီၣ်ဧိၤ, အဆၢကတီၢ်အံၣ်စရ့လးဂီၢ်မုၢ်ထံၣ်ဝဲဒၣ်န့ၣ် ပျံၤတၢ်, တနီၤန့ၣ် ပျံၤတၢ်အဃိန့ၣ် လံာ်စီဆှံတဲဒၣ်ဒ်လဲၣ်, အဝဲသ့ၣ်တဖၣ်အသူၣ်အုးသးအုးန့ၣ်လီၤ. တနီၤန့ၣ်ပာ်ခူသူၣ်အသးလၢလၢၢ်အိပူၤ, တနီၤလၢတၢ်တဃၣ်အကျါန့ၣ် အခီပညီလဲၤအိၣ်လၢပှၢ်ပူၤဒ်သိးနၤဒီးယၤဒီး အခဲအံၤပအိၣ်အသိးန့ၣ်လီၤ. တနီၤနီၤလဲၤအိၣ်လၢလ့ပူၤ, တနီၤနီၤခီဂာ်ဝဲဆူထံဆၢကီၢ်ဆၢလီၤ. ဒ်သိးသိးခဲအံၤလီၤ. ဖဲန့ၣ်ဖဲ စီၤပၤစီၤစီလူးထံၣ်ဝဲဒၣ် အပှၤဂီၢ်မုၢ်ဒီးပှၤအံၣ်စရ့လးဖိသ့ၣ်တဖၣ် အတၢ်တဂၢၢ်တကျၢၤလၢၤဘၣ်န့ၣ် အဝဲကဘၣ်မၤတၢ်မနုၤလဲၣ် ဆိကမိၣ်ဝဲတဘၣ်ဘၣ်. ဖဲန့ၣ်န့ၣ် တၢ်လၢအဝဲမၤဝဲတခါန့ၣ် သ့ၣ်ညါဝဲဒၣ် စီၤၡမူၤအ့လးလၢမ့ၢ်ဝံၡမူၤအ့လး သ့ၣ်ပာ်အီၤဆၢကတီၢ် အဝဲဒၣ်ဟဲတတုၤဒံးဘၣ်. အဃိန့ၣ် အဝဲဒၣ်ပျံၤတၢ်, ဒ်သိးပှၤဂီၢ်မုၢ်သ့ၣ်တဖၣ်ကအိၣ်ဂၢၢ်အဂီၢ်န့ၣ် တၢ်လုၢ်လၢဝံကဘၣ်မၤန့ၣ် စီၤပၤစီၤစီလူး ပျံၤတၢ်အဃိန့ၣ် အဝဲဒၣ်ဘါကစၢ်ယွၤန့ၣ်လီၤ. တမ့ၢ်အတၢ်မၤဘၣ်, တမ့ၢ်စ့ၢ်ကီးလၢအဝဲဒၣ်အဲၣ်ယွၤပျံၤယွၤဘၣ်, မ့မ့ၢ်တခီ ဘၣ်ပျးဝဲဒၣ် တၢ်လုၢ်ဒီးစူးက့ၤဝဲဒၣ်ပှၤဂီၢ်မုၢ်န့ၣ်လီၤ. အအံၤမ့ၢ်ဝဲဒၣ် တၢ်တခါလၢတနံၤအံၤ တၢ်မၤအသးန့ၢ်ယၤဒီးပဝဲသ့ၣ်တဖၣ်လီၤ. သုးဖိတဂၤ ဘၣ်ခီဝဲဒၣ်က့, အဝဲဒၣ်ခီဝဲဒၣ်က့ဒီး မံခ့ဘၣ်အသးန့ၣ်, မံခ့ဘၣ်အသး သုးဖိခီၣ်က့မံခ့န့ၣ် သးသမူခဲလၢာ်အိၣ်လၢအစုပူၤလီၤ. ဘၣ်ဆၣ်ဖဲနၢ်ဟူပှၤခီၣ်သီၣ် ကွၢ်တရံးဝဲမ့ၢ်ဝဲဒၣ်သုးခိၣ်တဂၤအဃိန့ၣ် အဝဲမၤဝဲဒၣ်အၤမ့ၣ်. ဖဲန့ၣ်သုးခိၣ်န့ၣ်ထံၣ်ဆိဝဲဒၣ်မး မုၢ်ဂၤမဲာ်ဘံၣ်ခ့ဘံၣ်ခ့ ဘၣ်ဆၣ်ဖဲမၤအၤမ့ၣ်ဘျီသုးခိၣ်တဲအီၤ, နဘါယွၤနၤတဲမ့ၢ် နီၢ်နီၢ်တခီဝဲမံဘၣ်အသးန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး သုတမ့ၢ်တၢ်ဘၣ်ပျးကစၢ်ယွၤ, ဒီးတၢ်အိၣ်သးလၢတၢ်ပျံၤတၢ်ဖုးအဃိ, ပဝဲသ့ၣ်တဖၣ် တၢ်လုၢ်ဒံးစၢ်ကစၢ်ယွၤ တတူၢ်လိာ်ဘၣ်န့ၣ်လီၤ. လၢပအိၣ်လၢလၢၢ်ဒိၣ်အခါန့ၣ် ဖုသးပှၢ်အိၣ်တဂၤ, အဝဲမတၤတဲတဲတန့ၢ်ဘၣ်, အသးအိၣ် 70 ဘျဲၣ်လံ, အိၣ်တၢ်ဘဲမးဘဲ, အိၣ်သံး, ဘၣ်ဆၣ်တဘျီတၢ်ဒုးကဲထီၣ်န့ၣ်, တၢ်ဒုးကဲထီၣ်တဘျီဃီန့ၣ်, အဝဲဒၣ်ဃံးပီၢ်ဝဲဒၣ်အပၢ်အခံ, ဃံးပီၢ်ဝဲဒၣ်အပၢ်အခံဘျီန့ၣ်, အဝဲဒၣ်ဃံးဒီးဃံးအထီခိၣ်ဒီးအဟူးဒူၣ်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 , ဃံးကျိမံသးလီတဖျၢၣ် အထီခိၣ်ဟူးဒူၣ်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 , အပၢ်သံကွၢ်အီၤ သးပှၢ် နဃံးဒီးနထးခိၣ်နဟူး ဖဲကျိသီၣ်တဖျၢၣ်တဖျၢၣ်န့ၣ် နရူးတၢ်မနုၤလဲၣ်. တဲဝဲဒၣ်သးဘါထုကဖၣ်လီၤ. နဘါထုကဖၣ်ဒ်လဲၣ်. ကစၢ်ယွၤဧၢ, နမ့ၢ်ဒုးပူၤဖျဲးယၤလၢကျိသၣ်မလီၤသးအံၤအကျါ, ယတအိၣ်သံးနီတဘျီလၢၤဘၣ်. ကျိသၣ်လီၤတဖျၢၣ်အဝဲဒၣ် ကစၢ်ယွၤဧၢ, နမ့ၢ်ဒုးထူၣ်ဖျဲးယၤလၢကျိသၣ်မလီၤသးအကျါအံၤ, ယတအိၣ်လၢသံးနီတဘျီလၢၤဘၣ်. ဘၣ်ဆၣ် တၢ်ဒုးဒီးဝံၤအဝဲလဲၤထူၣ်ဖျဲးက့ၤအိၣ်ကဒီးသံးန့ၣ်လီၤ. အဃိန့ၣ် တနံၤညါအံၤ သုတမ့ၢ်စ့ၢ်ကီး ဒ်န့ၣ်တဂ့ၤအဂီၢ် ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲ တၢ်သူၣ်ပျံၤသးဖုးအဃိနဘါယွၤန့ၣ် ကစၢ်ယွၤတတူၢ်လိာ်ဘူး. တနံၤညါအံၤ နပျံၤတၢ်အဃိ နဘါယွၤ, တမ့ၢ်လၢနအဲၣ်ဘူၣ်ထီၣ်ဘါယွၤဘၣ်. လၢတၢ်ဂ့ၢ်ကစၢ်ယွၤတတူၢ်လိာ် မ့ၢ်ကွၢ်ဖဲယိၤနါအဆၢဒိၣ် 1 အဆၢဖိ 5 န့ၣ် ဖျါဝဲဒၣ်ဖဲန့ၣ်န့ၣ်လီၤ. ဖဲပှၤဒိးကဘီဖိသ့ၣ်တဖၣ်အံၤ အဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်လပီ ဒိၣ်ဒိၣ်ကလဲာ်, ဒီးအဝဲသ့ၣ်ပျံၤတကလုာ်နၤတၢ်. ပကထံၣ်ဘၣ်ဒၣ်ဖဲကလံၤမုၢ်လပီဆူၣ်အခါန့ၣ် လံာ်စီဆှံတဲဒၣ်ဒ်လဲၣ်. ဒီးပှၤကဘီဖိပျံၤတၢ်, ဒီးကိးပသူထီၣ်ဝဲ တဂၤဆူအကစၢ်အအိၣ်, တဂၤဆူအကစၢ်အအိၣ်, ဒီးတ့ၢ်လီၤကွံာ်တၢ်ဖိတၢ်လံၤလၢကဘီပူၤ ဆူပီၣ်လဲၣ်ပူၤ, ဒ်သိးအကဖှံထီၣ်ဝဲလီၤ. တနံၤညါအံၤ အဝဲသ့ၣ်ဘါဒ်လဲၣ် ကလံၤမုၢ်တဆံးလီၤစှၤလီၤဘၣ်. အဂ့ၢ်ဒ်လဲၣ်, မ့ၢ်ဒၣ်ပျံၤတၢ်အဃိဘါယွၤန့ၣ်လီၤ. အအံၤမ့ၢ်ဝဲဒၣ်တၢ်မၤလိဖးဒိၣ်တခါ, အဃိန့ၣ် တဘျီပှၤထီၣ်ကစၢၢ်အိၣ်တဂၤ အဝဲဒၣ် ဖဲထီၣ်ထီၣ်ကစၢၢ်ဒီးအခီၣ်တလံၣ်န့ၣ်, အခီၣ်တလံၣ်ဒီး တၢ်ကစၢၢ် နခီၣ်တလံၣ်ဘျီဒုးနလီၤသ ဘၣ်ဆၣ်လၢတၢ်ဆိၣ်ဂ့ၤအဃိန့ၣ် အဝဲဒၣ်လဲၤဖီၣ်ဘၣ်ဝဲဒၣ်သ့ၣ်ဒ့တဒ့, လဲၤဖီၣ်ဘၣ်ဝဲဒၣ်သ့ၣ်ဒ့တဒ့ဒီး အဝဲဒၣ်ဆှီဃာ်ဝဲသ့ၣ်ဒ့တဒ့ ဒီးဖဲန့ၣ်ဘါထုကဖၣ် ကစၢ်ယွၤဧၢ, လၢပှၢ်ယီၢ်ပူၤ အိၣ်ဒၣ်နၤဒီးယၤလီၤ. နမ့ၢ်တမၤစၢၤယၤဒုး ယကသံလီၤ. အဃိမၤစၢၤယၤ. ဖဲန့ၣ်ကစၢ်ယွၤတဲအီၤ ဖိခွါ, နနာ်ယၤ တဲဒၣ်ကစၢ်နာ်, နမ့ၢ်နာ်ဖိခွါ ပျၢ်လီၤနစု. တဲဒၣ်ကစၢ်ယွၤဧၢ, တၢ်တခါအံၤနမၤပီးပီးတဖျ့ဘၣ်, ယမ့ၢ်လီၤတဲာ်ယကသံ တၢ်ဖးထီကံ. ဖဲန့ၣ်ကစၢ်ယွၤတဲဖိခွါ, နမ့ၢ်နာ်ယၤန့ၣ်ပျၢ်လီၤနစု. အဝဲတပျၢ်လီၤဘၣ်, ဆဲးဖီၣ်ဃာ်ဒံးဝဲဒံး, ဒီးလၢခံအစုဘှံးမၤတဘ့ၣ်လၢၤ. ဘါထုကဖၣ်ကစၢ်တဲ, ဖိခွါဧၢ, နမ့ၢ်နာ်ယၤပျၢ်လီၤစ့ၢ်ကီးနစုအီၤ. လၢခံအဝဲတုၤဝဲတပှဲၤလၢၤ, တမ့ၢ်လၢအဝဲဒၣ် နာ်ကစၢ်ယွၤဒီးကနၣ်ဝဲကလုၢ်, အစုဘှံးအဃိလီၤတဲာ်ဒီး လီၤတဲာ်လၢတၢ်ပူၤပူၤ, လၢခံအအံၣ်အီစ့ၢ်ကီးလီၤ. လီၤတဲာ်ဝဲဒၣ် လၢအဝဲဒၣ်ဆှီဃာ်ဝဲဒၣ်သ့ၣ်ဒ့, ဒီးဟီၣ်ခိၣ်လၢအဝဲလီၤတဲာ်န့ၣ် အိၣ်ဒၣ်တဘျၣ်လီၤ. အဃိန့ၣ် အဝဲဒၣ်တဲဒီးဒ်လဲၣ်, ယမ့ၢ်သ့ၣ်ညါဒ်အံၤမး ယတဘါနီၢ်စၢ်ယွၤမုၢ်ကၢၢ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး လၢတၢ်ပျံၤတၢ်ဖုးအဃိ ပဝဲသ့ၣ်တဖၣ်ပဘါယွၤသုတမ့ၢ်တဂ့ၤန့ၣ်လီၤ. မ့မ့ၢ်တခီ တနံၤညါအံၤ တၢ်လုၢ်လၢပအိၣ်လၢကစၢ်ယွၤအမဲာ်ညါအံၤန့ၣ် ကဘၣ်မ့ၢ်ဝဲဒၣ် တၢ်လုၢ်လၢအအိၣ်ဒီးတၢ်ယူးယီၣ်ပာ်ကဲကစၢ်ယွၤသပှၢ်ပှၢ်န့ၣ်လီၤ. အဃိန့ၣ် စီၤပၤစီၤစီလူးဟံးန့ၢ်ဝဲဒၣ် cover လၢအမ့ၢ်ဒၣ် ပှၤဂီၢ်မုၢ်သ့ၣ်တဖၣ် ဒ်သိးသုတလီၤပြံလီၤပြါလၢတဂ့ၤအဂီၢ်န့ၣ် အဝဲဒၣ်စူးဝဲဒၣ် ဒီးအဝဲဒၣ်ဘါယွၤန့ၣ်လီၤ. ဘၣ်မနုၤအဃိတဲတဘၣ်လဲၣ်န့ၣ် ဖဲအဝဲဒၣ်လုၢ်ထီၣ်တၢ်ဝံၤဒီးစီၤၡမူၤအ့လးလၢမ့ၢ်ဝံၡမူၤအ့လးဟဲတုၤဒီး နမၤပှၤဟးဂီၤဖိအတၢ်မၤအံၤဘၣ်မနုၤလဲၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါ ပှၤကထံၣ်ပှၤလၢဖဲဘါဒီပြဲလီၤ. ပှၤကထံၣ်ပှၤလၢပအိၣ်လၢကစၢ်ယွၤအမဲာ်ညါလီၤ. ဘၣ်ဆၣ်တနံၤညါအံၤ မ်အကပူၤဖျဲးဒီးတၢ်ဂ့ၢ်အံၤစ့ၢ်ကီးန့ၣ်တက့ၢ်. တၢ်ဂ့ၢ်ခံခါတခါ, ဘူၣ်ထီၣ်ဘါထီၣ်ယွၤလၢလုၢ်လၢ်အဃိတဂ့ၤ. ဘူၣ်ထီၣ်ဘါထီၣ်ယွၤလၢလုၢ်လၢ်အဃိတဂ့ၤ. ပမ့ၢ်ကွၢ်ဖဲလံာ်စံၣ်ညီၣ်ကွီၢ် အဆၢဒိၣ် 11, အဆၢဖိ 30, 31 န့ၣ် ပကထံၣ်ဘၣ်ဒၣ်စီၤယံဖးသးအဂ့ၢ်န့ၣ်လီၤ. မ့ၢ်တၢ်ဂ့ၢ်တခါ လၢပဝဲသ့ၣ်တဖၣ် ပဘၣ်ဆိကမိၣ်အီၤအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အါတက့ၢ် ပဝဲသ့ၣ်တဖၣ် ပအၢၣ်လီၤန့ၢ်ဒၣ် ကစၢ်ယွၤလၢတၢ်အၢၣ်လီၤဒံးစါအိၣ်ဝဲဒၣ်န့ၣ်လီၤ. ဖဲန့ၣ်ပမ့ၢ်ကွၢ် စံၣ်ညီၣ်ကွီၢ် 11 ဆၢဖိ 30, 31 န့ၣ်တဲဒၣ်ဒ်လဲၣ်, ဒီးစီၤယံဖသးဆိၣ်တၢ်, ဆိၣ်ဒီးယွၤ, ဒီးစံးဝဲဒၣ်, နမ့ၢ်ဟ့ၣ်လီၤပှၤအမူးဖိ လၢယစုပူၤသပှၢ်တၢၢ်ဒီး, တုၤယဟဲက့ၤကဒါက့ၤမုာ်မုာ် လၢပှၤအမူးဖိအအိၣ်ဒီး, တၢ်ကမၤအသးဖဲဒၣ်တၢ်ဟဲသဂၢၢ်ထီၣ်ယၤ လၢယဟံၣ်အတြဲၤန့ၣ် ကကဲထီၣ်ယွၤတၢ်သပှၢ်တၢၢ်, ဒီးယကလုၢ်အီၤလၢတၢ်လုၢ်မ့ၣ်အူလီၤ. တမ့ၢ်ကစၢ်ယွၤဃ့ဘၣ်, အဝဲကိးဂၤအၢၣ်လီၤတၢ် အဃိန့ၣ် ပဝဲတနီၤနီၤ ပအၢၣ်လီၤဒၣ် ယမ့ၢ်ဖျိထီၣ် 10 မး ယကဘျၢထံအိၣ်, တနီၤနီၤန့ၣ် ယမ့ၢ်မ့ၢ်တၢ်ဒ်ဒ်မး ယကမ့ၢ်ပှၤလၢအဒိးစံးဒိးဘျၢဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် မ်ပသုတမ့ၢ်ပှၤသ့ၣ်တဖၣ်လၢအၢၣ်လီၤညီတၢ်တဂ့ၤ. အဂ့ၢ်ဒ်လဲၣ်, တဘျီဘျီပတၢ်အၢၣ်လီၤ ပမၤထွဲအီၤ, ဒီးပမ့ၢ်တမၤထွဲအီၤန့ၣ် ကဟဲစိာ်ထီၣ်ဝဲဒၣ်တၢ်သးတမုာ်လၢပဂီၢ်ဒီး ကဲထီၣ်စ့ၢ်ကီးတၢ်တခါလၢ တၢ်ကီတၢ်ခဲစ့ၢ်ကီးန့ၣ်လီၤ. အခဲအံၤပကကွၢ်ဒၣ်စီၤယံးဖသးန့ၣ် အဝဲဒၣ်အမိၢ်န့ၣ် ပမ့ၢ်ကွၢ်ဒၣ်လၢဒူၣ်ဖိထၢဖိအကျါန့ၣ် မ့ၢ်ဒၣ်ပှၤလၢဟဲလီၤဝဲဒၣ်လၢ ဒူၣ်ဖိထၢဖိလၢပတဲဒၣ် မျိုးမစစ်, မ့ၢ်ဝဲဒၣ်အကးပယါ ဒီးအမိၢ်န့ၣ်တမ့ၢ်ပှၤလၢအမၤတၢ်ဂ့ၤဘၣ်. အဃိန့ၣ် ဖဲပှၤဟံးဝဲဒၣ်တၢ်န့ၢ်သါစ့ၢ် ပှၤနီၢ်ဟးထီၣ်ကွံာ်အီၤ, ဒီးအဝဲဒၣ်ဘၣ်ဃ့ၢ်ဝဲဒၣ် လၢအဒီပုၢ်ဝဲၢ်သ့ၣ်တဖၣ်အတၢ်နီၢ်ဟးထီၣ် ခီဖျိလၢအဝဲဒၣ်အမိၢ် မ့ၢ်ပိာ်မုၣ်တဂၤလၢတမၤတၢ်အဂ့ၤအဃိန့ၣ်လီၤ. ဘၣ်ဆၣ်ဖဲပှၤမိၢ်ဖိသ့ၣ်တဖၣ် ဟဲဃ့ဝဲဒၣ်အတၢ်န့ၢ်သါ လၢဟ့ၣ်ပှၤ ပတၢ်န့ၢ်သါစးထီၣ်လၢ ကီၢ်လၢအမ့ၢ်ဒၣ်အၣ်နိၣ်ပၢၢ် တုၤလၢယၤဘိၣ်န့ၣ် ပှၤအံၣ်စရ့လးဖိသ့ၣ် ပဟဲကဝီၤဃာ်သု, ပဟဲဒုးတၢ်ဒီးသုခဲအံၤန့ၣ် မ့ၢ်ပသးလီက့ၤဝဲဒၣ် ပဟီၣ်ခိၣ်တခါအံၤန့ၣ်လီၤ. အဃိန့ၣ်ဖးလံာ်စီဆှံ ဘၣ်ဃးဒီး နယ်မြေခွဲဝေရေးပြဿနာ ဟံၣ်ဖိဃီဖိ ပြဿနာ သ့ၣ်တဖၣ် နကထံၣ်ဘၣ်ခဲလၢာ်ဒီးနကဘၣ်မၤဒ်လဲၣ်န့ၣ် လံာ်စီဆှံစ့ၢ်ကီးတဲဝဲလီၤ. ဖဲန့ၣ်ပှၤအံၣ်စရ့လးဖိသ့ၣ်တဖၣ်ပျံၤတၢ်, ဘၣ်ဆၣ်ကွၢ်ဒၣ်လၢအဝဲသ့ၣ်ဒူၣ်ဖိထၢဖိလၢပှၤလၢကတီခိၣ်ရိၣ်မဲအတီၢ်ပူၤ လၢခံဘျီသ့ၣ်နီၣ်ဝဲဒၣ် စီၤယံးဖသးဒီးလဲၤကိးဝဲဒၣ်န့ၣ်လီၤ. စီၤယံးဖသးတဲဒၣ်လဲၣ်, ယမ့ၢ်ဟဲက့ၤဒုးတၢ်ဒီးသု ယမ့ၢ်နၢၤန့ၣ် သုမ့ၢ်တမၢယကဲဝဲဒၣ်ပှၤပၢသုဒီး ယကဟဲက့ၤန့ၣ်လီၤ. ဒီးအဝဲဒၣ်ဟဲက့ၤဝဲဒၣ်ဒီးတချုးလဲၤဒုးတၢ်န့ၣ် အဝဲဒၣ် ဘါထုကဖၣ်အၢၣ်လီၤဝဲဒၣ်လၢ ယမ့ၢ်မၤနၢၤပှၤအမိၢ်ဖိသ့ၣ်တဖၣ်သပှၢ်တၢၢ်, ဒီးယမ့ၢ်ဟဲက့ၤန့ၣ်ကစၢ်ဧၢ, တၢ်လၢဟဲသဂၢၢ်ယၤအဆိကတၢၢ် ယကဟ့ၣ်တၢ်လၢကစၢ်ယွၤန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် အဝဲဒၣ်လဲၤဒုးတၢ်မၤနၢၤတၢ်, မၤနၢၤဝဲဒၣ်ဂ့ၤဂ့ၤကလဲာ်လီၤ. ဖဲန့ၣ်န့ၣ် အဝဲဒၣ်ဟဲက့ၤလၢတၢ်မၤနၢၤဆၢကတီၢ်န့ၣ် အဖိမုၣ်အိၣ်ထဲတဂၤလီၤ. အဖိမုၣ်အိၣ်ထဲတဂၤလီၤ နၢ်ဟူဝဲဒၣ်အပၢ်မၤနၢၤတၢ်ဘျီ ဟဲသဂၢၢ်ဝဲဒၣ်အပၢ်, ဒီးဂဲၤကလံၣ်ဝဲဒၣ် အိၣ်ဒီးတၢ်ဒ့တၢ်အူဒီးစံးထီၣ်ပတြၢၤကစၢ်ယွၤဒီး မၤလၤကပီၤပၢ်. ဖဲန့ၣ်စီၤယံးဖသးကဘၣ်သးခုဝဲဒၣ် ယဖိမုၣ်ဟဲသဂၢၢ်ယၤ, ဒီးယမၤနၢၤတၢ်အဃိန့ၣ် အဝဲမၤလၤကပီၤ ကဘၣ်သးခုစ့ၢ်န့ၣ် ထံၣ်အဖိမုၣ်တဘျီဖဲန့ၣ်ဘၣ်မနုၤလဲၣ် အတၢ်မၤနၢၤတၢ်သးခုခဲလၢာ်လၢာ်ဝဲဒၣ်ဒီး အဝဲဒၣ်ဒ့လီၤဝဲဒၣ်အသးနါပှၢ်ဒီးစံးဝဲဒၣ်ဒ်လဲၣ်, ယဖိမုၣ်ဧၢ, ဘၣ်မနုၤအဃိနၤမးနဟဲထီၣ်လဲၣ်. ယအၢၣ်လီၤဃာ်တၢ်ဒီးကစၢ်ယွၤလၢ ယဒုးတၢ်မ့ၢ်နၢၤန့ၣ် ပှၤဟဲထီၣ်သဂၢၢ်ယၤအဆိကတၢၢ် ယကလုၢ်ထီၣ်လၢကစၢ်ယွၤလီၤ. အဃိတနံၤညါအံၤန့ၣ် ပထံၣ်ဘၣ်ဝဲဒၣ် အဝဲဒၣ်တမ့ၢ်လၢ အိၣ်ဒီးသးနီၢ်နီၢ်ဘၣ်. အဝဲဒၣ်တကပၤန့ၣ် အတၢ်ဆၢဒိးန့ၣ် မ့ၢ်လၢပှဲၤန့ၣ် ကဟ့ၣ်က့ၤကစၢ်ယွၤဒ်မ့ၢ် ဘၣ်ဆၣ်တမ့ၢ်အကောင်းစားဘၣ်. မ့ၢ်ဆိကမိၣ်ဝဲဘၣ်သ့ၣ်သ့ၣ်ကမ့ၢ်ဒၣ်အကုၢ်တဂၤဂၤဧါ, မ့တမ့ၢ်ကမ့ၢ်ဒၣ်ထွံၣ်ဖိတဒုဒုလၢအဝဲဘုၣ်ဝဲဧါ, မ့တမ့ၢ်ကမ့ၢ်သိတဒုဒုဧါ, ယဆိကမိၣ်တဆိကမိၣ်အဖိမုၣ်နီတစဲးဘၣ်. ဘၣ်ဆၣ်ဖဲအဖိမုၣ်ဟဲထီၣ် ဖဲန့ၣ်အဝဲအၢၣ်လီၤတၢ်ဒီးကစၢ်ယွၤန့ၣ် မၤဒုးမၤပှဲၤဒၣ်, ဘၣ်ဆၣ်မၤပှဲၤဒၣ်လၢတၢ်သူၣ်ဃၢသးဃၢန့ၣ်လီၤ. တနံၤညါအံၤလၢကစၢ်ယွၤအဂီၢ်, မ်ပသုတမၤလၢတၢ်မဲာ်လီၤစဲၤနးလီၤစဲၤတဂ့ၤ. ပှၤတနီၤနီၤဟဲဘါယွၤတဘၣ်သုတဲလၢကစၢ်ယွၤတဂ့ၤ, နၤမးနကွၢ်အမဲာ်နနိးစဲးတဘူၣ်အီၤ, အမဲာ်တခါအုၣ်သံန့ၣ် နဟဲလၢကစၢ်အမဲာ်ညါ, နဘၣ်အိၣ်ဒီးတၢ်နံၤတၢ်အ့တၢ်နံၤကမှံတၢ်သူၣ်ဟူသးဟူ, ဟဲတဂၤအမဲာ်လၢနဘါယွၤတစိၢ်ဖိ နကဘါယွၤလီၤပာ်ထီၣ်ခိၣ်လၢ ခိၣ်ဖီခိၣ်ဒီး ဒ်သိးမၤက ပဘါယွၤအဖိသၣ်တဂၤတဲသးဟဲမံဘၣ်သးသး, ဆိဒီးတနံၤညါအံၤန့ၣ် မ့ၢ်တၢ်တခါ လၢဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤဖဲပလဲၤထီၣ်လံာ်စီဆှံကၠိခါအံၤသ့ၣ်နီၣ်ဒံး ပဖျိထီၣ်လံအဃိပတဲလီၤ, တမ့ၢ်ပသိၣ်အီၤဘၣ်, ပဖိလံၤသ့ၣ်တဖၣ်လၢ ကလဲၤထီၣ်လံာ်စီဆှံကၠိကမၤဒံးဘၣ်. ပလဲၤထီၣ်လံာ်စီဆှံကၠိခါ Dompre, မ့ၢ်လၢပထိဃာ်စဲဝံၤအဃိပလဲၤလီၤ. ဒီးလီၤကမၢကမၣ် လံာ်စီဆှံကၠိတမ့ၢ်တၢ်အိၣ်ဖှိၣ်ဖိ, အိၣ်ထဲပှၤကမၤကစၢ်ယွၤတၢ်မၤကွၢ်န့ၣ်လီၤ. သရၣ်ဟ့ၣ်သါလၢယဆိကမိၣ်ကပလၢၢ်ဘၣ်ဝဲတၢ်တခါအံၤလီၤ. ပှၤလၢလဲၤထီၣ်လံာ်စီဆှံကၠိကွၢ်ဒီး လံာ်စီဆှံကၠိထီၣ်တၢတလါ Dompre ပှဲၤကတံာ် ပှဲၤကတံာ်လီၤ. တၢ်ပှၤကၠိဖိအိၣ် 200, 300, 300, 400 တၢ်ပှၤကၠိပှဲၤလီၤ. တုၤဒၣ်လဲာ်ပှၤဘၣ်ထိဝဲဒၣ်ခိၣ်အပိာ်သ့ၣ်တဖၣ်လီၤ. ဘၣ်ဆၣ် တုၤလံာ်စီဆှံကၠိထီၣ်ကိၣ် 3 လါလီၤန့ၣ် ပှၤစှၤလီၤဝဲဒၣ် လၢတၢ်ဘါယွၤအကၠိ ဖဲန့ၣ်န့ၣ် တၢ်လၢအမၤအသးန့ၣ်တၢ်မနုၤလဲၣ်. မ့ၢ်တုၤလၢ Dompre န့ၣ် ပှၤတအဲၣ်ဒိးထီၣ် Dompre အဃိန့ၣ် လၢကၠိန့ၣ် ဆ့ခါအိၣ်တခါ, ပှၤကၠိဖိအိၣ်မံတစူၢ်န့ၣ် လဲၤအိၣ်ဝဲဖဲန့ၣ်, ဒီးပြဲဆၢကတီၢ် တၢ်ဘါယွၤကၠိန့ၣ်တထံၣ်ပှၤခဲလၢာ်ဘၣ်, ဘၣ်ဆၣ်လဲၤကွၢ်လၢဆ့ခါန့ၣ် ပှၤတဆါနာ်က့လဲၤမံဖဲန့ၣ်လီၤ. ပှၤဆါနာ်က့မံဖဲလီၤ, ကတဲာ်ပှၤပာ်ဝဲတဖျၢၣ်တဖျၢၣ်, တမ့ၢ်ထဲကတဲာ်အဖီခိၣ် ကတဲာ်အဖီလာ်နာ်က့, ပှၤကၠိဖိသ့ၣ်တဖၣ်လဲၤမံယဲနာ်က့ ယလဲၤမံဖုဃိ ယတဲသ့စ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ် ပတအဲၣ်ဒိးထီၣ်ဒီပြဲဖဲန့ၣ်ခါအိၣ်ဒၣ်တၢ်မနုၤလဲၣ်, မူဒါအဃိသတးပဝဲသ့ၣ်တဖၣ် ပဘူၣ်ယွၤဘါယွၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤအံၤ လၢကစၢ်ယွၤအဂီၢ် သုတမ့ၢ်ဒၣ်တၢ်ဟ့ၣ်တၢ်လၢ တၢ်သူၣ်တပာ်သးတပာ်တဂ့ၤ, လုၢ်ဒုလုၢ်ထီၣ်ဝဲကစီဒီ, ဘၣ်ဆၣ်ပီၢ်ယၢ်လီၤအသးလၢအတၢ်အၢၣ်လီၤန့ၣ်လီၤ. အဃိတနံၤညါအံၤ ပကပာ်သူၣ်ပာ်သး, ပသုတပီၢ်ယၢ်လီၤဘၣ်ပသး လၢပဟ့ၣ်ကစၢ်ယွၤလၢတၢ်တဂ့ၤ, ဒီးတၢ်ဆံးကိာ်ဖိတဂ့ၤ. မ့မ့ၢ်တခီတနံၤညါအံၤ ကမ့ၢ်ဝဲဒၣ်တၢ်အဂ့ၤဒီးသရၣ်ဒိၣ်အဟ့ၣ် ဖဲအဝဲဟဲကဲတၢ်အိၣ်ဖှိၣ်သရၣ်ဖံခါအံၤသ့ၣ်နီၣ်ဒံး, ဒီးခဲအံၤပမ့ၢ်ကွၢ်ပခိၣ်ပနၢ်တၢ်လၢာ်ဃာ်လံ, တနံၤညါအံၤပဖုဆိၣ် သးပှၢ်ကျါလၢာ်ဃာ်လံ. ဖဲန့ၣ်သုကွၢ်သရၣ်ဒိၣ်, ပကၠီသကိးခွါယမး, အဝဲဒၣ်တဲ အဲလလါဧၢ, ယကွၢ်တရံးက့ၤယလီၢ်ခံမး, လၢခွါယဲအဂ့ၢ်ဂၤ ယသးမံလံခဲဒ်သးတၢ်တကဲ ဖဲန့ၣ်ခါဘၣ် cancer အဂ့ၢ်ဒ်အံၤ အဝဲကဲတ့ၢ်ဝဲဒၣ်လံာ်စီဆှံကၠိ ခွါယဲ ပှၤသိၣ်လိ notes အနံၣ်လၢ 30 ဃၣ်ဃၣ်လၢ 40, ဒီးကွၢ်ထွဲဝဲဒၣ်တၢ်သူၣ်ဝံၣ်သးဆၢဒီးသးဝံၣ်စံးထီၣ်ပတြၢၤကစၢ်ယွၤန့ၣ် ပမ့ၢ်တဲအတၢ်အိၣ်မူတဝာ်ဘျဲၣ်ဘျဲၣ်, လၢအသးပှၢ် လၢဘၣ်တၢ်ဆါမးတဲဒၣ် ယကွၢ်က့ၤတၢ်အိၣ်မူယသးမံလံ. အခီပညီဝဲဒၣ်ဟ့ၣ်ဝဲဒၣ်ကစၢ်တၢ်အဂ့ၤကတၢၢ် အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါအံၤ, သုတမ့ၢ်လၢလုၢ်လၢ်အဃိ ပဝဲသ့ၣ်တဖၣ်ဖဲလၢကစၢ်ယွၤအမဲာ်ညါအံၤ တၢ်ဂ့ၢ်လၢအဒိၣ်ကတၢၢ် ဒီးလီၢ်ခံကတၢၢ်တထံၣ်န့ၣ် ဘူၣ်ထီၣ်ဘါထီၣ်ယွၤလၢသး ဒီးတၢ်မ့ၢ်တၢ်တီ, ဘူၣ်ထီၣ်ဘါထီၣ်ယွၤလၢသးဒီးတၢ်မ့ၢ်တၢ်တီ တၢ်လၢလံာ်စီဆှံပူၤန့ၣ် တၢ်လၢပှၤကညီန့ၣ် အဆ့ၣ်မံပျ့ၤန့ၣ် ပှၤအဲၣ်ကစၢ်ယွၤကွၢ်န့ၣ်လီၤ. တသ့သံသး, တသ့သံသး, တၢ်လၢတၢ်ပှဲၤခဲလၢာ်ဒ်န့ၣ် ပှၤကွၢ်ဒီးစံးထီၣ်ပတြၢၤကစၢ်ယွၤကဲလီၤ. ဘၣ်ဆၣ်ပကကွၢ်ဝဲဒၣ်လၢလံာ်စီဆှံပူၤ ဖဲ 1 မိၤၡ့ 22 န့ၣ်, စီၤအၤဘြၤဟၣ်ဖဲအသးအိၣ်နံၣ် 70 မး ကစၢ်ယွၤဟ့ၣ်အီၤဖိခွါ, ဒီးကစၢ်ယွၤတဲအီၤဒ်လဲၣ်, 22 အဆၢဖိ 2 န့ၣ်တဲလဲၣ်, ဒီးစံးဝဲဒၣ် ဟံးန့ၢ်နဖိခွါတဂၤဃီ, အိၣ်ခံဂၤဒ်န့ၣ်, လၢစီၤအံၤစဲးလၢနအဲၣ်အီၤ, နဖိခွါတဂၤလၢနသးပှၢ်လၢနအဲၣ်အီၤလၢအမ့ၢ်ဒၣ်စီၤအံၤစဲးန့ၣ်, ဒီးလဲၤဆူကီၢ်မိရံယၤ, ဒီးလုၢ်ထီၣ်အီၤဖဲန့ၣ်, တၢ်လၢတၢ်လုၢ်မ့ၣ်အူလၢကစၢၢ်တဖျၢၣ်အလိၤ, လၢကစၢၢ်အကျါ, လၢယကစံးဘၣ်နၤတက့ၢ်. အလုၢ်နါစိၤတန့ၢ်ဘၣ်, ကစၢ်ယွၤဃ့ဝဲဒၣ်အဖိခွါ ကစၢၢ်လၢကစၢ်ယွၤပာ်ပနီၣ် နလဲၤလုၢ်ထီၣ်နါစိၤတန့ၢ်ဘၣ်. အဃိန့ၣ် တနံၤညါအံၤစီၤအၤဘြၤဟၣ်, ပမ့ၢ်ကွၢ်လၢသွံၣ်လၢထံ, ပမ့ၢ်ကွၢ်ဝဲဒၣ်လၢတၢ်အိၣ်သးယၤန့ၣ် အဖိခွါအိၣ်ဒၣ်ထဲတဂၤလၢဘၣ်ဃးဒီးနီၢ်စၤရါ လၢကစၢ်ယွၤအတၢ်အဲၣ်လီၤလီၤ. နကလုၢ်ထီၣ်နဖိ, ပဝဲပဒီပုၢ်ဝဲၢ်ဂၤ 10 ဒၣ်လဲာ်, ယပၢ်ဖဲပှၤဃ့အီၤန့ၣ်, တဲဝဲဒၣ် အိၣ်ဒုးအိၣ်ဂၤ 10, ဟ့ၣ်နၤတကဲနီတဂၤဘၣ်. ဘၣ်ဆၣ်ဖဲပကထံၣ်ဘၣ်ဒ်လဲၣ်, စီၤအၤဘြၤဟၣ်ဂဲၤဆၢထၢၣ်ဂီၤဂီၤဒီး, တၢ်လၢကစၢ်ယွၤဃ့အီၤန့ၣ် အဝဲမၤဝဲလၢတၢ်သူၣ်အိၣ်သးအိၣ်နၤဧၢ, ကဘၣ်လဲၤသၢသီကျဲ, အိ အ့စ့သ့လီၤ ဝံၤတဒဲး ယဘၣ်လဲၤလုၢ်ထီၣ် မ့တမ့ၢ်သိမဲာ်တဲးလဲးန့ၣ် ယဘၣ်လဲၤလုၢ်ထီၣ် ယဖိယကကွၢ်ဃီအမဲာ်လၢကွၢ်လၢကွၢ် ယဆိကမိၣ်ဒီနၤတမ့ၢ်မံကန့ၢ်ဘၣ်. ဘၣ်ဆၣ်တဲဒၣ် ဂဲၤဆၢထၢၣ်ဂီၤဂီၤကိးဒီးအဖိခွါ, ဒီးပျဲၢ်ခံဂၤဒီးဂီၤကးကသံၣ်ဒီးလဲၤ, တုၤလၢသၢသီကျဲမး တၢ်လီၢ်လၢကစၢ်ယွၤတဲအီၤန့ၣ် တုၤလီၤတဲဒၣ်အပျဲၢ်ခံဂၤ, ဘၣ်ဆၣ်စီၤအၤဘြၤဟၣ်ကတိၤတၢ်ပကနၣ်ဖဲနီၤ, တဲဝဲဒၣ်ဒ်လဲၣ်, အိၣ်တ့ၢ်သုဝဲဖဲအံၤတက့ၢ်. ယဲဒၣ်ဒီး ဖိသၣ်အံၤ ပကလဲၤဆူဘးန့ၣ် ဒီးဘူၣ်ထီၣ်ဘါထီၣ်တၢ်, ဒီးဟဲက့ၤကဒါက့ၤလီၤ. လဲၤဝဲဒၣ်တၢ်လဲၤတခါအံၤ, လဲၤဝဲခါကမ့ၢ်ခံဂၤ, ဘၣ်ဆၣ်မ့ၢ်ဟဲက့ၤဒုး ကအိၣ်တ့ၢ်ဒၣ်အဝဲတဂၤလီၤ. ဘၣ်ဆၣ်ဝဲတဲလဲၣ်, ပကလဲၤ, ဝံၤပကဟဲက့ၤလီၤ. ကစၢ်ယွၤအကလုၢ်ဒီးအဝဲဒၣ်အတၢ်ကတိၤန့ၣ် ပမ့ၢ်ကွၢ်ဖဲတ match ထီၣ်သး, ကဘၣ်လဲၤလုၢ်ထီၣ်အဖိ, ဒီးကတဲဒၣ် ယမ့ၢ်ဟဲက့ၤဒီး ဝံသးစူၤဟဲက့ၤတွဲယၤနီၤ, ဘၣ်သ့ၣ်သ့ၣ်ယဂံၢ်ယဘါမၤကအိၣ်လၢ တတဲဘၣ်, ကဘၣ်လဲၤလုၢ်ထီၣ်တၢ်မနုၤဒၣ်လဲာ် တတဲမတၤမး အဝဲဒၣ်သ့ၣ်ညါဒၣ် ဘၣ်ဆၣ်မ့မ့ၢ်ကစၢ်ယွၤအဂီၢ် ဒုးတၢ်အဂ့ၤကတၢၢ်, ယကဘၣ်ဟ့ၣ်န့ၣ်လီၤ. အဃိတနံၤအံၤပတဲကီမးလီၤ. တနံၤအံၤတဘၣ်သံတဲလၢတၢ်ဂၤအံၤ ပမ့ၢ်လဲၤဝဲဒၣ်လၢစ့ပူၤန့ၣ် အစှၤကတၢၢ်ခဲအံၤ နလဲၤစိာ်ဝဲဒၣ် စ့တကလးအစှၤကတၢၢ်လီၤ. အန့ၣ်တၢ်မၤနပှ့ၤတၢ်တပာ်ခဲလၢာ်ဒံးဘၣ်. နမ့ၢ်လဲၤလၢတၢ်ဆါဟံၣ်အစှၤကတၢၢ် နမၤစိာ်ဒၣ်စ့လၢယဲၢ်ကလးဆူဖီခိၣ်လီၤ. အန့ၣ်တၢ်မၤပဒ့ၣ်ပကမၤထီၣ်ဒံး, ဘၣ်ဆၣ်ပမ့ၢ်ဟဲလၢကစၢ်ယွၤအမဲာ်ညါန့ၣ် ပမၤလီၤဖှံတချုးတၢ်န့ၣ် တနီၤနီၤန့ၣ် တချုးဟဲဘါယွၤမး လဲၤမၤလီၤဖှံလၢကိးယၤစဲးလီၤ. အဃိကိးယၤစဲးသ့ၣ်ညါ တဲဝဲဒၣ်သုမ့ၢ်အဲၣ်ဒိးမၤလီၤဖှံတၢ်န့ၣ် လဲၤလၢတၢ်အိၣ်ဖှိၣ်ပူၤ အဂ့ၢ်ဒ်လဲၣ် တၢ်မၤလီၤဖှံအိၣ်ဝဲဒၣ်ဖဲန့ၣ်န့ၣ်လီၤ. အဃိန့ၣ်တနံၤအံၤပာ်သူၣ်ပာ်သး, ကစၢ်ယွၤတမ့ၢ်သးလီဝဲဒၣ်နတၢ်ဟ့ၣ်အံၤဘၣ်, သးလီဝဲနသးအံၣ်တဲာ်လၢအဝဲဒၣ်အဂီၢ်ထဲလဲၣ်န့ၣ်လီၤ. အဃိတနံၤညါအံၤ ပှၤတဲပှၤ ဂျွန်ဖရဲတခါ ပအရေးကြီးဒိၣ်မး, ဝဲပသးအံၣ်တဲာ်အဃိပမၤမုာ်, အဂ့ၢ်ဒ်လဲၣ်, တၢ်ဟ့ၣ်ဆၢက့ၤကစၢ်ယွၤမး, တၢ်ဟ့ၣ်ဆၢက့ၤကစၢ်ယွၤန့ၣ်လီၤ. အဃိန့ၣ် တနံၤညါအံၤန့ၣ် စီၤအၤဘြၤဟၣ် ဖဲအဖိခွါယီၢ်ဝဲဒၣ်သ့ၣ်မုၢ်ဒ့ မ့ၢ်ယီၢ်ကွၢ်လၢသုမဲာ်, အပၢ်န့ၣ်စိာ်ဃာ်ဒီးဒီဖံ ဒီးမ့ၣ်အူဖံ, အဖိခွါသံကွၢ် အပၢ် အပၢ်, ဒီးဖိခွါဒိၣ်ထီၣ်ဝဲဒၣ်လီၢ်လီၢ်ကွံကတိၤတၢ်သ့ဆၢကတီၢ်, နသးလဲၤလုၢ်ထီၣ်တၢ်ဆိ, အၤမ့ၣ် ဖိခွါ, ဒီးအပၢ် နသးလဲၤလုၢ်ထီၣ်တၢ်တခါ ယမါတထံၣ်မီၤတၢ်လုၢ်လဲၣ်. အပၢ်အသးကဘၣ်ဒိထဲလဲၣ် ဆိကမိၣ်ကွၢ်, မ့မ့ၢ်နၤနၤယၤယၤ နစံးဆၢတၢ်မၤကထီၣ်ဘၣ်, ဖဲန့ၣ်အဝဲဒၣ်တဲဒၣ်ဒ်, ယဖိခွါ ယဖိဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လုၢ်မ့ၣ်အူအဂီၢ်ဒၣ်ဝဲလီၤ. ကစၢ်ယွၤ တၢ်လၢအကြၢးဒီးအီၤန့ၣ် ကစၢ်ယွၤကမၤဝဲဒၣ်န့ၣ်လီၤ. တနံၤညါအံၤတမ့ၢ်လၢအဝဲဒၣ် ကစၢ်ယွၤဃ့အီၤအသိးအဝဲဒၣ်လဲၤလုၢ်ထီၣ်န့ၣ် တမ့ၢ်ဒ်တၢ် perfect တခါ, တမ့ၢ်ဒ်တၢ်လၢတၢ်ပှဲၤ, တၢ်လၢကစၢ်ယွၤ တၢ်လၢအကြၢးဒီးန့ၣ် အဝဲဒၣ်ကမၤဝဲလီၤ ဖိခွါဧၢ, အနီၢ်ကဘၣ်လဲၤလုၢ်ထီၣ်ဖိ, ဘၣ်ဆၣ်ကတိၤဝဲဒၣ် လၢတၢ်တခါအံၤ ဘူၣ်ဒီးထီၣ်ဘးဒံးဝဲဒၣ်န့ၣ်လီၤ. ဒီးယဆိကမိၣ်ကွၢ်, လဲၤတုၤလၢတၢ်လီၢ်န့ၣ်, တၢ်စီၤအၤဘြၤဟၣ်မ့ၢ်ပှၤလၢအလုၢ်ထီၣ်ကစၢ်ယွၤကိးမုၢ်နံၤကိးမုၢ်ဆၢကတီၢ်န့ၣ်, အဝဲဒၣ်စိာ်ထီၣ်ဝဲဒၣ်အနးတဘ့ၣ်အံၤ, ဒီးကကွၢ်ဃုမီၤဝဲသိတဒုဒုလီၤ. အိ ကစၢ်ယွၤလီၤ, မ့ၢ်တၢ်လၢတၢ်ပှဲၤလီၤ. အိၣ်ဒီးကမၤဆါကွၢ်ယၤလၢသၢခါဃုမီၤ တထံၣ်တၢ်နီတမံၤ, လၢခံ အဝဲဒၣ်ဟံးထီၣ်ဝဲဒၣ်အဖိအစုဒီး ဆှၢထီၣ်ဝဲဒၣ်, ဒီးပာ်ထီၣ်ဝဲဒၣ်လၢ တၢ်လုၢ်လီၢ်ဖီခိၣ်လီၤ. ဖိခွါတဂၤအံၤ မ့တမ့ၢ်ပှၤအုၣ်အါန့ၣ်, အဝဲဒၣ်ကတဲဝဲအပၢ်ဧၢ, နသးလုၢ်ထီၣ်ယၤနၤ, မ့မ့ၢ်နၤ နလုၢ်ထီၣ်ကထီၣ်ဒံးကစီဒီဧါ. တနံၤညါအံၤ ပဝဲသ့ၣ်တဖၣ် နဖိတၢ်ဃၢ်ကအံၣ်အီၤတၢ် မးနဆ့ၣ်နီၤဝံၤဝါဝံၤဝါ, အခဲအံၤနကဘၣ်ဆဲးသံအီၤဒီးအသွံၣ်န့ၣ်, နကဘၣ်လူလီၤအီၤန့ၣ်, မ့တမ့ၢ်လၢစီၤအၤဘြၤဟၣ် အဲၣ်ဘၣ်ကစၢ်ယွၤနီၢ်နီၢ်ဒံး မၤဝဲတကဲဘၣ်. တနံၤညါအံၤပအိၣ်လၢကစၢ်ယွၤအမဲာ်ညါ မ့ၣ်အူတဟဲ ဖးဆါထဲ တၢ်လၢပှၤကညီကလုာ် မ့ၣ်အူဖးဆါ ဖးဆါတၢ်မနုၤတဲတဘၣ်, မ့ၣ်အူတဟဲ, နဘူၣ်ထီၣ်ဘါထီၣ်ယွၤ, ဂီၤခီဆၢကတီၢ် န့ၢ်တၢ်ဆၢကတီၢ်န့ၣ် မ့တမ့ၢ်နအဲၣ်ကစၢ်ယွၤ, နမၤတကဲဘၣ်. အဃိပကထံၣ်ဘၣ်ဝဲဒၣ် ဒီးတသ့ၣ်ညါဆိတၢ်နီတမံၤဘၣ်. စီၤအၤဘြၤဟၣ်ဂ့ၢ်ဝဲက့ၤပဟီၣ်, ဝဲက့ၤပဖးဘၣ်ဒီးကဲထီၣ်တၢ်ဂံၢ်တၢ်ဘါ ဘၣ်ဆၣ်အဝဲအစိၤခါတသ့ၣ်ညါဆိတၢ်နီတမံၤဘၣ်. ဒ်သိးအခဲအံၤပကွၢ်ဝဲဒၣ် မင်းသားမင်းသမီးအကါ, ဒ်သိးအခဲအံၤပကွၢ်ဝဲဒၣ် ဇာတ်လမ်းလၢပှၤမၤန့ၢ် academy န့ၣ်, အဝဲသ့ၣ်ဖးဝဲဒၣ် ဇာတ်လမ်းတခါအံၤ အဘျီတဖၣ်အဘျီဖးဆိဃာ်ဒီတနံၤ, ဝံၤတဲတကးဒံးဘၣ် ဇာတ်ညိုန့ၣ် ပှၤကွဲးန့ၢ်အီၤန့ၣ် အဝဲသ့ၣ်ဘၣ်ကၠီဝဲဒၣ်အသးဝံၤ ဒိ video တခါတၢ်မၤန့ၢ်ဘၣ်မလဲၣ်. ဘၣ်ဒိဝဲတဘျီဝံၤတဘျီ မကောင်းသေးဘူး မကောင်းသေးဘူး ကောင်းပြီ တၢ်ဒီး အဝဲသ့ၣ်သ့ၣ်ညါဆိဝဲဒီးဖးဆိဝဲဒၣ်ဒီးသယုၢ်ဆၣ်ဝဲဒၣ် အဘျီတဖၣ်အဘျီမး ပှၤဟ့ၣ်အီၤ academy န့ၣ်လီၤ. စီၤအၤဘြၤဟၣ်တသ့ၣ်ညါဆိတၢ်နီတမံၤဘၣ်. ကစၢ်ယွၤတသဲစ့ၢ်ကီးကသုကဖးဖိ, စီၤအၤဘြၤဟၣ်ဧၢ, မၤကၢ်နၤ, ခဲကမီၤ, ယကကွဲးနဂ့ၢ်လၢလံာ်စီဆှံ နသ့ၣ်ညါ, တတဲဆိဃ့ၢ်, အဃိန့ၣ် အဝဲဒၣ်လၢတၢ်နာ်ကစၢ်ယွၤတခါ ဟံးထီၣ်ဝဲဒၣ်နး လၢကလုၢ်ထီၣ်ဝဲဒၣ်အဖိခွါအံၤန့ၣ်လီၤ. ဖဲန့ၣ်န့ၣ်ကစၢ်ယွၤသ့ၣ်ညါဒၣ်ပှၤတဂၤအံၤ အဲၣ်ဝဲဒၣ်အဖိ, ဘၣ်ဆၣ်အဲၣ်ယၤအါန့ၢ်ဒ်အဲၣ်အဖိန့ၣ်လီၤ. တနံၤညါအံၤ မ်ပကမၤန့ၢ်ဒၣ်တၢ်စံးဆၢတခါအံၤ, အဝဲအဲၣ်ယၤအါန့ၢ်ဒ်အဲၣ်ဝဲဒၣ် phone န့ၣ်လီၤ. အဝဲအဲၣ်ယၤအါန့ၢ်ဒ်အဲၣ်ဝဲဒၣ်ကျိၣ်စ့န့ၣ်လီၤ. အဝဲဒၣ်အဲၣ်ယၤအါန့ၢ်ဒံး တနံၤညါအံၤဟီၣ်ခိၣ်တၢ်ထုးဃၢန့ၣ်လီၤန့ၣ် မ်ပကမၤန့ၢ်အီၤ လၢကစၢ်ယွၤကရဲၣ်ခီၣ်မဲမဆါပှၤန့ၣ်တက့ၢ်. ဖဲန့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်အီၤတၢ်လုၢ်အသိဖိန့ၣ်လီၤ. အဃိန့ၣ် တၢ်လီၢ်တတီၤန့ၣ် ကိးဒၣ်လၢ ယဟိဝၤယံရးန့ၣ်လီၤ. တၢ်လၢအကြၢးဒီးကစၢ်ယွၤန့ၣ် ကစၢ်ယွၤကတဲာ်ကတီၤပာ်ဝဲန့ၣ်လီၤ. စီၤနိအၤစံၣ်လီၤတဘျီဃီလၢ ကဘီပူၤဒီး မၤသံဝဲဒၣ်ဆၣ်ဖိကီၢ်ဖိလၢအကဆှီ, အဝဲဒၣ်သ့ၣ်ညါဝဲဒၣ် ကစၢ်ယွၤမ့ၢ်နီၣ်ဂံၢ်တၢန့ၣ်လီၤ. စီၤအ့ဘ့လး ပာ်ဆိဝဲဒၣ် သိလၢကလဲၤလုၢ်ထီၣ်ဝဲဒၣ် လၢအအံၤမ့ၢ်ဒၣ်လီၤလီၤဆီဆီဒ်သိးက့ၤကလၤအ့န့ၣ် အဝဲသ့ၣ်တမၤသံနွါနါစိၤဘၣ်, နွါအမိၢ်ဒၢမၤသံတသ့ဘၣ်, အပူၤလီၢ်အိၣ်မၤသံတသ့ဘၣ်, နွါလၢအထူစံာ်တမၤဝဲဘၣ်, အဝဲသ့ၣ်ဘုၣ်လီၤဆီဝဲဒၣ် လၢကလုၢ်ဝဲလၢကစၢ်ယွၤအဂီၢ်န့ၣ်လီၤ. အအံၤမ့ၢ်ဝဲဒၣ် တနံၤညါအံၤ တၢ်လၢပမၤလိန့ၢ်လၢအဝဲသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. အဃိန့ၣ် ပလီလၢၢ်ဝါပိာ်မုၣ်တဂၤဟဲလၢကစၢ်ယွၤအမဲာ်ညါအိၣ်န့ၣ် ပလီလၢၢ်ဝါန့ၣ် နဖှူဒၣ်တစဲးဖိန့ၣ် နၢမူလံသ့မး ဘၣ်ဆၣ်ဝဲဒၣ် ဟ့ၣ်ဝဲတၢ်ခဲလၢာ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် လၢသူၣ်လၢသး မ်ပကမ့ၢ်ပှၤသ့ၣ်တဖၣ် လၢစံးထီၣ်ပတြၢၤကစၢ်ယွၤ လၢသး ဘါထုကဖၣ်လၢသး, အိၣ်လၢကစၢ်ယွၤအမဲာ်ညါ တဖျါထဲနီၢ်ခိဘၣ်, ဖျါလၢနီၢ်သးအံၤဒီး တနံၤညါအံၤပတၢ်အိၣ်လၢကစၢ်ယွၤအမဲာ်ညါ မ်ပကလုၢ်ကထီၣ်ဝဲဒၣ်လိၤလိၤဒီးဒုးနၢမူဘၣ်ကစၢ်ယွၤ, ဒီးမ်ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်န့ၣ် စီၤအၤဘြၤဟၣ် စီၤနိအၤကစၢ်ယွၤအၢၣ်လီၤတၢ်ဒီး တၢ်လုၢ်နၢမူထီၣ်ဘၣ်ဆူကစၢ်ယွၤအအိၣ်ဒီး ကစၢ်ယွၤမၤတၢ်အၢၣ်လီၤဒီးအီၤအသိးကိးဂၤဒဲးန့ၣ်တက့ၢ်န့ၣ် မ့ၢ်တနံၤညါအံၤ ဘူၣ်ထီၣ်ဘါထီၣ်ယွၤ လၢသးဒီးတၢ်မ့ၢ်တၢ်တီတက့ၢ်. မ်ယွၤဒုးလၢထီၣ်ပှဲၤထီၣ်ပတၢ်အိၣ်လၢကစၢ်ယွၤအမဲာ်ညါအံၤ ခီဖျိလၢသူၣ်လၢသးနီၢ်နီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မးလၢတနံၤညါအံၤ ဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိလီၤ. ဒီးခဲအံၤ ပကလဲၤဆူတၢ်ထုကဖၣ်အဆၢကတီၢ်လီၤ. ဒီးလီၤဆီဒၣ်တၢ် တနံၤညါအံၤ ပအိၣ်ဒီး ဒီပုၢ်ဝဲၢ်မိၢ်ပၢ် ယွၤအပှၤမိၢ်ကိးဂၤဒဲး လၢချုးန့ၢ်နံၣ်အိၣ်ဖျဲၣ်ဆၢဂ့ၤနံၣ်သးခုသ့ၣ်တဖၣ် ဒီး ပှၤလၢအချုးန့ၢ်တၢ်တ့တၢ်ဖျီ အနံၣ်စံးဘျုးနံၣ်သးခုသ့ၣ်တဖၣ်ကိးဂၤဒဲး ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး ဒီးဒီပုၢ်ဝဲၢ်ကိးဂၤဒဲး ဆၢဂ့ၤဆၢဝါလိာ်သကိးပသးလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်ယွၤဆိၣ်ဂ့ၤသုထူထူတီတီတက့ၢ်. ဒီးတနံၤညါအံၤလီၤ ဂီၤခီ 9 နၣ်ရံၣ်အဆၢကတီၢ်န့ၣ်ဒီး ပအိၣ်ဒီး ပတၢ်ကပာ်လီၤက့ၤ အဖု သရၣ်စ့မူအီၤ လၢအမ့ၢ်ဝဲဒၣ်ဖုသရၣ်ဒိတၢ်ယူးယီၣ် ဆူအတံၤသကိးဟီၣ်ခိၣ် ဒီးတချုးလၢပလဲၤပာ်လီၤပအိၣ်ဒီးတၢ်ဘူၣ်တၢ်ဘါအဆၢကတီၢ်လီၤ. ဒီးပကရၤလီၤစ့ၢ်ကီးလၢကလံၤကျါ လၢ live stream သ့ၣ်တဖၣ် လၢ Zoom ပူၤ Facebook, YouTube အဃိဒီး ပဒုးသ့ၣ်ညါဆိပာ် ယွၤအပှၤမိၢ်ကိးဂၤဒဲး လၢကဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ ဒီးလီၤဆီသ့ၣ်တဖၣ် ဒီးပဃ့ကညးဘၣ်ကဒီးလၢပသရၣ်ဒိၣ်လီၤ. ဘါထုကဖၣ်တၢ် ဒီးပသရၣ်ဒိၣ်စ့ၢ်ကီး သ့ၣ်ညါတၢ်ထုကဖၣ်အဂ့ၢ်အကျိၤ ဒီးဒ်ပဒီပုၢ်ဝဲၢ်တဂၤဘၣ်တဂၤပာ်ဖျါထီၣ်အသိး ဒီးဒ်ကစၢ်သးမုၢ်စီဆှံကတိၤတၢ် ဒီးဒုးနၢ်ဟူအီၤအသိးဒီး ဘါထုကဖၣ်တၢ်လီၤ. အဆိကတၢၢ် ပဝဲယွၤအပှၤမိၢ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ ပကရူသကိး ကစၢ်အကလုၢ်ကထါလၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ် တၢ်ထုကဖၣ်အတၢ်သးဝံၣ်ထဲတဆၢ ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ် လၢသရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ သးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤနီၤ, ဒ်သိးကဖုတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ, အဘၣ်ပၢ်ဧၢ, တနံၤညါအံၤ လၢသရၣ်သမါအမဲာ်ညါ, လၢပခိၣ်ပနၢ်လၢပပာ်ကဲအီၤအမဲာ်ညါန့ၣ်, ပဝဲသ့ၣ်တဖၣ် ပအိၣ်ဝဲဒၣ်သညူသပှၢ်ဖိ, ဘၣ်ဆၣ်တနံၤအံၤကစၢ်ယွၤလၢအတ့လီၤပှၤအမဲာ်ညါန့ၣ်, ပဝဲသ့ၣ်တဖၣ်တဘျီတခီၣ် အါဘျီ ပအိၣ်ဖဲတၢ်မိၣ်အိၣ်ပသးန့ၣ်လီၤ. ကစၢ်ယွၤမ့ၢ်သူၣ်မ့ၢ်သး မ့ၢ်မ့ၢ် ဘၣ်ဆၣ်တနံၤအံၤတၢ်ယူးယီၣ်ပာ်ကဲ ကစၢ်ယွၤ ပှၤမူခိၣ်ကလူးဖိ စ့ရၤဖးသ့ၣ်တဖၣ်ဒၣ်လဲာ် ဟ့ၣ်တၢ်ယူးယီၣ်တၢ်လၤကပီၤ ဒ်ကျီၢ်သ့ၣ်ညါအကစၢ်အသိးန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါလၢအဘၣ်တၢ်တ့အီၤလၢ ကစၢ်အစုသ့ၣ်တဖၣ်အံၤ, ပဟ့ၣ်တၢ်လၤကပီၤလၢနၤခဲလၢာ်, ဒီးပလုၢ်ထီၣ်ပသးလၢကစၢ်ယွၤန့ၣ်လီၤ. တမ့ၢ်လၢပဂ့ၢ်အဃိ, တမ့ၢ်လၢပလၢပှဲၤအဃိဘၣ်. ခီဖျိလၢကစၢ်တၢ်ဒုးလၢဒုးပှဲၤပှၤအဃိဒီး, တနံၤညါအံၤပလၢပပှဲၤန့ၣ်လီၤ. ပသးခုဒိၣ်မးလၢအခဲအံၤပဘါထုကဖၣ်ဘၣ်တၢ်ဒီးခရံာ် လၢအမ့ၢ်ဒၣ်ပကစၢ်လၢအိၣ်လၢပၢ်စုထွဲ, ဒီးပဘါထုကဖၣ်ဘၣ်သကိးဒ်သိးသိးအဃိန့ၣ် တၢ်ဘျုးလီၤ. ကစၢ်ဧၢ, စံးဘျုးနၤလၢတနၤညါအံၤကစၢ်ပၢ်မုၢ်ပှၢ် ဟ့ၣ်ပှၤမုၢ်နံၤအသီလီၤ. မတၤလၢအဒိၣ်ကတၢၢ်လၢဟီၣ်ခိၣ်ချၢ မုၢ်နံၤအသီဒ်ဟ့ၣ်ပှၤတသ့ဘၣ်, တၢ်သးဒ်ဟ့ၣ်ပှၤတသ့ဘၣ်. ဘၣ်ဆၣ်နဟ့ၣ်ပှၤန့ၣ်လီၤ. အဃိကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အံၤန့ၣ်လီၤ. အဒိၣ်ကတၢၢ်ယွၤပကစၢ်ဧၢ, ပအိၣ်ဒီးတၢ်အခွဲးလၢပအိၣ်ဒီးကစၢ်ဖိမုၣ်ခွါလၢဘူၣ်ထီၣ်ဘါထီၣ်ကစၢ်တနီၤ, ဒီးတနံၤကစၢ်ယွၤဆှၢတ့ၢ်အီၤဒီးအိၣ်ဒီးဟါခီတၢ်စံးဘျုးစံးဖှိၣ် ဒီးပဝဲသ့ၣ်တဖၣ် တနံၤညါအံၤ ပစံးဘျုးယွၤ လၢပာ်ဖှိၣ်ထီၣ်အသး လၢသရိာ်စိမိပူၤ, လၢ Zoom meeting ပူၤ, လၢ Facebook Live Stream, လၢ YouTube သ့ၣ်တဖၣ်, ကစၢ်စံးဘၣ်ထဲခံဂၤသၢဂၤမ့ၢ်ပာ်ဖှိၣ်သးလၢယမံၤန့ၣ်, ယကအိၣ်လၢသိးကျါအသိးန့ၣ်ကစၢ်ဧၢ, တနံၤညါအံၤ ပပာ်ဖှိၣ်ပသးအိၣ်လၢ 300, 400 အံၤန့ၣ်ကစၢ်ဧၢ, လၢတၢ်သးတဖျၢၣ်ဃီ ပမ့ၢ်ဘါထုကဖၣ်ဆီၣ်လီၤပသးနီၢ်နီၢ်န့ၣ်, တနံၤညါအံၤကစၢ်ဧၢ, ပသုးကွံာ်ဝဲဒၣ် တၢ်တဂၢၢ်တကျၢၤကစၢၢ်သ့ၣ်တဖၣ်, တၢ်ကီတၢ်ခဲကစၢၢ်သ့ၣ်တဖၣ်သ့ လၢတၢ်နာ်န့ၣ်လီၤ. အဃိကစၢ်ဧၢ, တနံၤညါအံၤ ပစံးဘျုးနၤဒီးပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ် လၢပတၢ်နာ်လၢအိၣ်လၢကစၢ်အမဲာ်ညါအံၤ မ့ၢ်တတုၤထီၣ်ထီၣ်ဘးကစၢ်ယွၤအနီၣ်ထိၣ်ဘၣ်ဒီး, ပဟ့ၣ်တၢ်ခဲလၢာ်ဆူနၤတမ့ၢ်ထဲတၢ်ထုကဖၣ်အဂ့ၢ်ဘၣ်. တၢ်လၢကစၢ်ယွၤသးလီနီၢ်နီၢ်လၢပသးအံၤကစၢ်ဧၢ, ပဟ့ၣ်လၢနၤန့ၣ်လီၤ. ဆိၣ်ဂ့ၤယွၤပှၤဂီၢ်မုၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢပဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီသ့ၣ်တဖၣ်, ဒီးဒ်ကစၢ်ကလုၢ်ကထါအိၣ်ဝဲဒၣ်အသိး, အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အဃိ ဆိဖ့ၣ်တၢ်ပျဲလၢသူၣ်က့သးပှၢ်သ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ ဒီးကစၢ်ပကွၢ်လၢပသိးပကျါန့ၣ် ပထံၣ်ဘၣ်အမိၢ်လၢဒ့န့ၣ် ပှၤတၢ်နကဆိၣ်ဂ့ၤအီၤ လၢနီၢ်ခိဒုးသးပှၢ်လံ ဘၣ်ဆၣ်လၢနီၢ်သးမ့ၢ်ပှၤလၢသးစၢ်ဒီးသံကစဲးတၢ်ထီဘိလၢကစၢ်ယွၤအလၤကပီၤလီၤ. ပကွၢ်စ့ၢ်ကီးပထံၣ်ဘၣ်ဒၣ် ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤအီၤလီၤ. တမ့ၢ်ထဲတဂၤ တမ့ၢ်ထဲကဒီတဒူၣ်ဒီတထၢအိၣ်လၢကစၢ်အမဲာ်ညါ, ညါမုၢ်လၢထူမုၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ဘၣ်ဆိၣ်ဂ့ၤဆိၣ်ဝါလၢနၤ ပှဲၤပှဲၤဘါအိၣ်ဆူၣ်ချ့ ပထံၣ်ဘၣ်ဖုပီဒီးဖံအစံဒူၣ်ဖိထၢဖိ နကဆိၣ်ဂ့ၤအီၤ လဲၤတၢ်ဒီးအီၤ ဟ့ၣ်အီၤတၢ်အိၣ်ဆူၣ်ချ့ ကီၢ်လံၢ်ကိၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်ဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ဖုမဲာ်ချံတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ, ဒီးတကးဒံးဘၣ်ပအိၣ်ဒီးပညါလၢာ်သီ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်ချ့လၢပှဲၤလၢခီဖျိသးလၢနၤစ့ၢ်ကီးန့ၣ်တက့ၢ်. ပလိၣ်ဆါတခါအံၤ ကစၢ်ကမၤဘျါက့ၤအီၤလၢခရံာ်အမံၤ, ဒီးတကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအမ့ၢ်ဖံဒီကၠံ 90 ဘျဲၣ်လံ စးမ့ၢ်တၢ်လၤကပီၤဖးဒိၣ်တခါလၢပကွၢ်ဒီးကဲထီၣ်တၢ်ဂံၢ်တၢ်ဘါလီၤ. တနၢ်ဟူတၢ်ဂ့ၤဂ့ၤဘၣ် ဘၣ်ဆၣ်ကစၢ်ဧၢ, နဆိၣ်ဂ့ၤတ့ၢ်အီၤကဲထီၣ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢအဖိသ့ၣ်တဖၣ်အဃိ ဆိၣ်ဂ့ၤဘၣ်ဖိမုၣ်လၢအံးထွဲကွၢ်ထွဲ ဆိၣ်ဂ့ၤဘၣ်ပတံၤဒီးဟံၣ်ဖိဃီဖိ, အမံၤပှၢ်ပိာ်မုၣ် နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢဖံဘဲအဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မဲာ်ချံတထံၣ်တၢ်ဘၣ် ဟးတသ့ဘၣ် ဘၣ်ဆၣ်ကစၢ်ဧၢ, ဖိသ့ၣ်တဖၣ်အံၤတၢ်အံးထွဲကွၢ်ထွဲအဃိ ပထံၣ်ဘၣ်အိၣ်ဆူၣ်အိၣ်ချ့ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးညါနီၢ်လု အန့ၣ်နီၢ်လုဘါသကိးတၢ်ဒီးပှၤကိးမုၢ်အလီၢ် နကဆိၣ်ဂ့ၤမိၢ်သးပှၢ်လၢမ့ၢ်ဖံဒု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 90 ဘျဲၣ်လံ ဖံ နကဆိၣ်ဂ့ၤအီၤ, တကးဒံးဘၣ်ညါစၢ်တဖီမိၢ် ကစၢ်ဧၢ ဆိၣ်ဂ့ၤအီၤလၢသးပှၢ်ဆၢကတီၢ်န့ၣ်တက့ၢ်. ယွၤပကစၢ်သးဘိ ပထံၣ်ဘၣ်စ့ၢ်ကီးဒၣ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် မၤနိမံၤပှၢ်ပိာ်ခွါ နကဆိၣ်ဂ့ၤအီၤ, မၤနိက့ၤအိၣ်ဃုာ်သး နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်သးဘိ မၤထူဖီဒိၣ်အပၢ် လၢအိၣ်ဒီးနၢ်ကလံၤထီၣ်လၢသးပှၢ်အဃိန့ၣ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ဆိၣ်ဂ့ၤဘၣ်ဖံခရံာ်မ့ၢ်ဖံရ့ခးသ့ၣ်တဖၣ်, ဒ်န့ၣ်အသိးဘါထုအဖုမၤမၤဖုအံၤစ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဘူၣ်သကိးဘါသကိးတၢ်ဒီးပှၤကိးမုၢ်အလီၢ် မ့မ့ၢ်သးပှၢ်ဘၣ်ဆၣ်သံကစဲးဒံးလၢတၢ်ရ့ဒီးယွၤ, ပထံၣ်ဘၣ်ဖု Reverend စီၤဘီကိးမုၢ်အလီၢ် တမ့ၢ်ပှၤအိၣ်ဆူၣ်အိၣ်ချ့ဘၣ်, အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘၣ်အိၣ်ကသံၣ်ဆဲးကသံၣ်လီၤ. 82 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဖံဖံထူဂ့ၤ 86 နံၣ်လံ ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အလီၢ် နကဆိၣ်ဂ့ၤအီၤ, တကးဒံးဘၣ်ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢပတသ့ၣ်ညါဒီး ဘူၣ်သကိးဘါသကိးတၢ်ဒီးပှၤကအိၣ်ဒံးအါမးလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး, နကဆိၣ်ဂ့ၤအညါ design ထံမိၢ် ကလံၤမၤတံာ်တာ် ဘၣ်ဆၣ်ပထံၣ်ဘၣ်ကိးမုၢ်အိၣ်လၢကစၢ်မဲာ်ညါန့ၣ်လီၤ. ဆိၣ်ဂ့ၤဘၣ် ကစၢ်သးဘိယွၤ ပသးအိၣ်ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤ, ဆိၣ်ဂ့ၤဘၣ်ဖု လၢအမ့ၢ်ဖုသးရ့ၣ်ဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါအိၣ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးဖံအ့ဖြ့ၣ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆိၣ်ဂ့ၤဘၣ်ဖုဖိကစၢ်ပၢ် ဘါထုကဖၣ်လၢအဂီၢ်လီၤ. စံးကဲအံၤတၢ်ဆၢဆါလိာ်ဒီး ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဖံမ့ၤရံ လၢအမ့ၢ်တံၤသရၣ်စီၤဝါအမါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ် Auntie မူမူ Auntie Mary ကစၢ်အဝဲသ့ၣ် 80 ဘျဲၣ်လံ နကဆိၣ်ဂ့ၤဘၣ် ညါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤ ညါဖုမုၢ်မိၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုတံၤအီဘီ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ညါဆၢဖီမိၢ် နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဘၣ်မၤပိလ့ပၢ်လၢအနၢ်ကလံၤထီၣ် ဆိၣ်ဂ့ၤဒီးမၤစၢၤ ပိလ့ဒိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးတံၤလုၢ်မီၢ်လၢခီၣ်လ့ၢ်ခိၣ်ဆါ ဘါထုကဖၣ်စ့ၢ်ကီးလၢ မ့ၢ်တၢ်ဂ့ၤအဖုအဂီၢ်မ့ၢ်ဂ့ၤ ဖးတအူဖုအဂီၢ်မ့ၢ် ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢတံၤခ့ၣ်ကၠံပၢ်အဂီၢ်မ့ၢ်ဂ့ၤ ကၠံမိၢ်ပၢ်လၢသးပှၢ်ဆၢကတီၢ် ဖုအိၣ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံပျဲစ့မိၢ်မ့ၢ် ဖံဖဲထူမ့ၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဖုစီၤရံးလၢအိၣ်ဒီးအပသိၣ်ပူၤထံအိၣ်အံၤ ဘါထုကဖၣ်လၢအဂီၢ်လီၤ. ကစၢ်ဧၢ တၢ်သ့တၢ်လၢာ်မ့ၢ်ဒၣ်ကစၢ်ယွၤလီၤ. ဘါထုကဖၣ်လီၤ. နကဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့တကးဒံးဘၣ် ပဖုလၢအိၣ်ကဒုဒီးပှၤကျါ ပဖုစီၤရံး ဘါထုကဖၣ်လီၤ. 90 ဘျဲၣ်လံ အဝဲခီၣ်ကးတခါအံၤဒ်ကစၢ်သးဘိလၢသးပှၢ်အဃိ ကက့ၤဆဲးသးဒ်ကီလီၤ ဘၣ်ဆၣ်ဆိၣ်ဂ့ၤဘၣ် ဒီးမၤဘျါက့ၤ ဒီးဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပတံၤစၣ်တံၣ်လၢကလံၤမၤတံာ်တာ်လၢသးပှၢ်ဆၢကတီၢ်တကးဒံးဘၣ် Auntie အါၡါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီး ဖံအဲမလ့ၣ်ဖံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်တံၤလုၢ်ပှ့ၤဒိၣ်အမိၢ်သးပှၢ် တံၤသကိးဖးလ့မံၤဝၤပိာ်မုၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဖုကျိာ်တစ့ပာ်အိၣ်လၢလီၢ်မံခိၣ်လီၤ. ဆါယံာ်လံ ကစၢ်သးဘိဟးတသ့ဘၣ် မဲာ်ချံတထံၣ်တၢ်စ့ၢ်ကီးဘၣ်. နကဟ့ၣ်အီၤတၢ်ဂံၢ်တၢ်ဘါလၢအကြၢးဒီးအီၤဒီးဖိလံၤလၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဖံဖီဂ့ၤ 80 ဘျဲၣ်မး ကလံၤမၤတံာ်တာ်လီၤ. ဖံကုၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် LY နကဟ့ၣ်အီၤတၢ်ဂံၢ်တၢ်ဘါ ကလံၤမၤတံာ်တာ်ဘျါက့ၤဟိတၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီးညါဖီမုၢ်သ့ၣ်မီၢ်အမိၢ်သးပှၢ်မ့ၢ်ဂ့ၤ ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဖံသရၣ်မုၣ်က့ၣ်က့ၣ်မၠး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးပဒီပုၢ်ဝဲၢ်မ့ၢ်အဲၣ်တၢ်မုၣ်အမိၢ် သးပှၢ်လံ နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢမ့ၢ်ဖံဖံခါရ့ၣ်ဖိ ဖံမုၢ်မုၢ်ဝါသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ပဆၢဂ့ၤဆၢဝါသ့ၣ်ကိးဂၤဒဲး ကပှဲၤဂံၢ်ပှဲၤဘါ ဒီးကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ် Auntie တဘိ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤလၢတၢ်ခဲလၢာ်အဃိလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် ကဲထီၣ်ဒိၣ်ထီၣ်ထီဒိၣ်မး ဒီးပဝဲသ့ၣ်တဖၣ်ဘၣ်ဟံးန့ၢ်တၢ်မၤလိလၢအအိၣ်အါမးထီဘိအဃိ နကဆိၣ်ဂ့ၤဝဲသ့ၣ်တဖၣ် ကအိၣ်ကၢအိၣ်ခိး ကပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢအထံၣ်ဘၣ်အဖိသ့ၣ်တဖၣ်အဖိ လဲၤတၢ်လၢတၢ်မ့ၢ်တၢ်တီ မၤစၢၤဘၣ်န့ၣ်တက့ၢ်. ပအိၣ်ဒီးတနံၤအံၤ ကစၢ်ဖိမုၣ်ခွါလၢချံၣ်န့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး ဘါထုကဖၣ်လီၤ. နကဆိၣ်ဂ့ၤဝဲသ့ၣ်ကဘၣ်ဆိၣ်ဂ့ၤလၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့တကးဒံးဘၣ် ကစၢ်သးဘိဒ်ကစၢ်ယွၤဟ့ၣ်အီၤမုၢ်နံၤ လၢအဝဲသ့ၣ်တဖၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤအသိး ကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်က့ၤကစၢ်အဘျုးလၢဘၣ်အီၤဒီးမၤလၤကပီၤနၤအါထီၣ် ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်လီၤဆီဒၣ်တၢ် ဘါထုကဖၣ်ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် တလါညါအိၣ်ဒီး family gathering လၢကထံၣ်လိာ်သးလၢ Ottawa နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ် ကစၢ်တၢ်လဲၤတၢ်က့ၤခဲလၢာ်ကဘၣ်လီၤဘၣ်စးသးအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်တနံၤအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး လၢပလုၢ်ထီၣ်ပသးဆူကစၢ်မဲာ်ညါန့ၣ် ပအိၣ်ဒီး ကစၢ်ဖိမုၣ်ခွါသ့ၣ်တဖၣ် လၢအမ့ၢ်ဝဲဒၣ်တနီၤအိၣ်ဒီးပဒီပုၢ်ဝဲၢ်လၢဘၣ်ကီဘၣ်ခဲလၢသုးလီၢ်သုးကျဲသ့ၣ်တဖၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်သးဘိယွၤဧၢ, ဘၣ်ပာ်တ့ၢ်ဟံၣ်ပာ်တ့ၢ်ဃီ ပာ်တ့ၢ်ဒူသဝီ ပာ်တ့ၢ်တၢ်ဖံးတၢ်မၤလီၤ. ဘၣ်ဆၣ်ကစၢ်သးဘိယွၤဧၢ, မၤတသ့ဘၣ်. မ့မ့ၢ်လၢပှၤကညီကလဲၤက့ၤတဘူၣ်ဘၣ်, တၢ်ဒုးတၢ်ယၤအိၣ်အဖၢလီၤ. ဆူၣ်ထီၣ်ဒၣ်လဲာ်န့ၣ်လီၤ. လၢမဲာ်ညါပဟးသ့က့ၤ 6 နၣ်ရံၣ်ဘျဲၣ် 6 နၣ်ရံၣ်ဘျဲၣ် ဟးတသ့လၢၤဘၣ်. အဃိကစၢ်ဧၢ, တၢ်ခဲလၢာ်ဒ် ပနာ်လၢကစၢ်ယွၤကတဲာ်ကတီၤတၢ်အဂ့ၤကတၢၢ်လီၤ. ဟီၣ်ခိၣ်တဘ့ၣ် အဝဲသ့ၣ်ဆိကမိၣ်လၢအတၢ်လီၤ. ဘၣ်ဆၣ်တနံၤအံၤအိၣ်ဒီးကစၢ်စံညါသးလီၤအဃိပှဲၤ, ပတသန့ၤပသးလၢစီၤပၤ, ပတသန့ၤပသးလၢပှၤကညီလၢအသးလၢအနါဒ့ခံဘၣ်. မ့မ့ၢ်တခီပထိၣ်ကဆှၣ်လီၤပသးလၢကစၢ်အမဲာ်ညါ, ဘၣ်ဆၣ်မ်ပသုတပာ်ထီၣ်ထီဘၣ်ပသးတဂ့ၤ. ပကအိၣ်ဒီးတၢ်လုၢ်လၢအဘၣ်ကစၢ်ယွၤအသးလၢ ထိၣ်ကဆှၣ်လီၤသးလၢကစၢ်အမဲာ်ညါန့ၣ်တက့ၢ်. ပလဲၤသးစီဆှံမၤတၢ်မျးကယၤပှဲၤပှဲၤ လၢပတၢ်ဃ့တဂုာ်ညါလၢဆၣ်ဖိမုၣ်ခွါသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပတၢ်လုၢ်ကမ့ၢ်တၢ်လုၢ်နၢမူစီဆှံအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ်အံၤ တနီၤနီၤခီဖျိလၢသး တၢ်ဂံၢ်စၢ်ဘါစၢ်အဃိ သးဘၣ်ဒိဘၣ်ထံးကဲထီၣ်တၢ်ဆူးတၢ်ဆါ, ဒီးတနီၤဒ်မ့ၢ်ပှၤဃ့ၢ်အိၣ်ကဒုသ့ၣ်တဖၣ် တလါတနီၤအသးပှၢ်အိၣ်လၢ 100 ဘျဲၣ်သ့ၣ်တဖၣ်အိၣ်လီၤ. တၢ်အိၣ်ဆူၣ်အိၣ်ချ့တဂ့ၤသ့ၣ်တဖၣ်အိၣ်ဝဲဒၣ်လီၤ. ဒီးတကးဒံးဘၣ် ကစၢ်သးဘိတနီၤနီၤဘၣ်အိၣ်မိၢ်တခီပၢ်တခီ, တနီၤဖိသ့ၣ်တဖၣ်တအိၣ်ဒ်သိးသိးဘၣ်ဘၣ်, ပမ့ၢ်ကွၢ်တၢ်သ့ၣ်တဖၣ်အိၣ်ထဲအနုတ်လက္ခဏာလီၤ. ဘၣ်ဆၣ်တနံၤအံၤကစၢ်ဧၢ, နတမၤကမၣ်တၢ်နီတဘျီဘၣ်. ဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ်အံၤ, တနီၤဒ်တုၤလၢထံဆၢကီၢ်ဆၢကအိၣ်ဝဲဒၣ်လီၤ. တနီၤတုၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်, ဒီးတနီၤတုၤလၢပှၢ်ပူၤသ့ၣ်တဖၣ်, တနီၤအိၣ်တုၤလၢဒူသဝီချၢသ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ကွၢ်တၢ်အိၣ်သးခဲလၢာ်လီၤ. အဃိဘါထုကဖၣ်လီၤ. ကစၢ်လီၤဆီဒၣ်ပကီၢ်ဆီတံၢ်ထံကျိမုၢ်ထီၣ်တကပၤ, ဒီးတကးက့ၤထံကျိမုၢ်နုာ်တၢ်လီၢ်တနီၤစ့ၢ်ကီးတၢ်မၤအသးလီၤ. ဒ်န့ၣ်အသိးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢကီၢ်ကယၤကီၢ်သ့ၣ်တဖၣ်မ့ၢ်ဂ့ၤ, လၢကညီကီၢ်, ဒီးတကးဒံးဘၣ်လၢတီအူစံသၢမံလးကပိာ်ကပၤသ့ၣ်တဖၣ်, ဒီးတၢ်လီၢ်တဘျုးတီၤကဆ့ၣ်ကီၢ်ဆၢကီၢ်လၢကီၢ်ပယီၤထးခီသ့ၣ်တဖၣ်, ပသ့ၣ်ညါလၢတၢ်ဒုးတၢ်ယၤသ့ၣ်တဖၣ်အါထီၣ်ဒီးဆူၣ်ထီၣ်လီၤ. ကစၢ်ဧၢ, တၢ်လၢပမၤသ့ မ့ၢ်ဒၣ်ကစၢ်ယွၤမၤတၢ်ခဲလၢာ်လၢအဂ့ၤကတၢၢ်. အဃိကစၢ်ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ်အံၤ, လၢအိၣ်ဒီးတၢ်ဆူးတၢ်ဆါ, လၢအိၣ်ဒီးတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အံၤ ဟ့ၣ်ဆူၣ်ထီၣ်အဂံၢ်ဘါ, ဒီးကစၢ်တနီၤအိၣ်ဒီးသးပှၢ်သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါ, တနီၤအိၣ်ဒီး ဒံၣ်ဆံးဖိဆံးသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. တနီၤကစၢ်သးအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးလီၤ. အဃိနကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တကးဒံးဘၣ်ပဒီပုၢ်ဝဲၢ်လၢဘူၣ်ထီၣ်ဘါထီၣ်လၢကစၢ်အမဲာ်ညါသ့ၣ်တဖၣ်, ပအိၣ်စ့ၢ်ကီးဒီးတနီၤမ့ၢ်ပှၤသ့ၣ်တဖၣ်လၢ ကသံၣ်သရၣ်သရၣ်မုၣ်သ့ၣ်တဖၣ်အိၣ်ဝဲဒၣ်, ဘါထုကဖၣ်လၢ KBC တၢ်ဆါဟံၣ် နကဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ် ဒီးပမၤသကိးတၢ်အဂၤ 200 ဘျဲၣ် နကဆိၣ်ဂ့ၤအီၤ, ဘါထုကဖၣ်လၢသုးရ့ၣ်ဒီဖဲတၢ်ဆါဟံၣ် ကစၢ်ဖိမုၣ်ဖိခွါခိၣ်နၢ်သ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတနီၤမၤ NGO တၢ်ဖံးတၢ်မၤဘၣ်ဟးထီၣ်က့ၤလီၤ တၢ်လဲၤတၢ်က့ၤတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီအိၣ်အလီၢ်စ့ၢ်ကီးဘၣ်လဲၤလီၤ. ဆိၣ်ဂ့ၤအဝဲသ့ၣ်ဆှၢအဝဲသ့ၣ်န့ၣ်တက့ၢ်. တနီၤမ့ၢ်ပှၤလၢခိၣ်ပှၤနၢ်အဃိကဘၣ်တီခိၣ်ရိၣ်မဲဖံးမၤတဲာ်ထီၣ်လံာ်လဲၢ်သ့ၣ်တဖၣ် နကဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤပဒီပုၢ်ဝဲၢ်လၢမၤလၢ company တၢ်ဖံးတၢ်မၤ, လၢ NGO တၢ်ဖံးတၢ်မၤ မၤလၢတၢ်ကရၢကရိတၢ်မၤ တနီၤမၤကူၣ်ပၣ်စံးပှၤအံၤ တနီၤကူၣ်လဲၤမၤကၤ တနီၤခူၣ်လၢၢ်ခူၣ်ထူ တနီၤကစၢ်သးဘိယွၤမ့ၢ်ပှၤလၢအမၤတၢ်လၢစံာ်အိၣ်ပှဲၤပူၤ တနီၤမၤလၢဆီၣ်ကရၢၢ်တၢ်ဖံးတၢ်မၤ တနီၤ ကစၢ်သးဘိယွၤဧၢ မၤတၢ်လၢဘၣ်ဃးဒီးသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ဘါထုကဖၣ် သနၢၣ်ကိးသနၢၣ်ဒဲးကစၢ်ဧၢ, ပအးလီၤလၢကစၢ်အစုပူၤလီၤ. မ်ကမ့ၢ်တၢ်ဟဲခီဖျိသးလၢကစၢ်ယွၤအဂ့ၢ်ဒ်လဲၣ်, ပသ့ၣ်ညါတၢ်ဆိၣ်ဂ့ၤန့ၣ် ဟဲဒၣ်လၢကစၢ်ယွၤန့ၣ်လီၤ. အဃိဆိၣ်ဂ့ၤကစၢ်ဖိမုၣ်ခွါကိးဒံနီၢ်ဂၤဒဲးလၢအိၣ်လၢကစၢ်အခီၣ်ထံးမဲာ်ညါန့ၣ်တက့ၢ်. တကးဒံးဘၣ်ယွၤပကစၢ်ဧၢ, ပသးအိၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်တနီၤ လၢအိၣ်လၢကစၢ်အခီၣ်ထံးမဲာ်ညါ, တနီၤကစၢ်သးအိၣ်လၢတၢ်ဖံးတၢ်မၤအလီၢ်လီၤ. ဆိၣ်ဂ့ၤအဝဲသ့ၣ်တၢ်ဖံးတၢ်မၤ, တနီၤအိၣ်လၢသိလ့ၣ်ပူၤ နကဆိၣ်ဂ့ၤအဝဲသ့ၣ်တဖၣ်, ဒီးဆိၣ်ဂ့ၤပဝဲသ့ၣ်တဖၣ်လၢအိၣ်လၢသရိာ်စိမိၤပူၤကိးဂၤဒဲးစ့ၢ်ကီးန့ၣ်တက့ၢ်. မ်ပကအိၣ်လၢကစၢ်ယွၤအပူၤ လၢတၢ်သးတဖျၢၣ်ဃီလၢတၢ်ဃ့သကွံာ်ညါဒီးတနံၤအံၤပတၢ်သးစၢၢ်ဆၢကတၢၢ် ကမ့ၢ်ဒၣ်ပကစၢ်ယွၤလၢအဒုးဟ့ၣ်ပှၤတၢ်သးန့ၣ်တက့ၢ်. ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ်လီၤ. ဘါထုကဖၣ်လီၤဆီဒၣ်တၢ် ပအိၣ်ဒီးပဒီပုၢ်ဝဲၢ်လၢအမ့ၢ် number အဝဲဒၣ်ဘၣ်တြီဝဲဒၣ် chemo ဒီးပှၤတီၣ်ထီၣ်တၢ်ထုကဖၣ်အါမးလီၤ. ဒီးပဘါထုကဖၣ်စ့ၢ်ကီးပနာ်လီၤ. ကစၢ်ဧၢ, တၢ်ဂ့ၤန့ၢ်တၢ်ခဲလၢာ်မ့ၢ်ဒၣ်ကစၢ်ယွၤတၢ်မၤဘျါက့ၤလီၤ. အဃိကစၢ်သးဘိဆိၣ်ဂ့ၤဘၣ်ကစၢ်ဖိခွါတဂၤအံၤ, ဒီးတကးဒံးဘၣ် ကစၢ်သးဘိယွၤပအိၣ်စ့ၢ်ကီးဒီးဖံမ့ၢ်ရံၤလၢအိၣ်ဒီးနါဒ့ cancer ပအိၣ်ဒီး ခူၣ်ထူမိၢ်လၢအိၣ်ဒီးကီၢ်ယူၢ် cancer ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မုၢ်ဆၢန့ၣ်စ့, တကးဒံးဘၣ်လါမ့ၤဆၢ ဘါထုကဖၣ်စ့ၢ်ကီး, ပအိၣ်စ့ၢ်ကီးဒီးသရၣ်မုၣ်သီအဲၣ်မူလၢဘၣ်ကွၢ်ဆၢၣ်မဲာ်ဒီး cancer လၢမ့ၢ် breast cancer ဘၣ်ဆဲး chemo သ့ၣ်တဖၣ် ဘါထုကဖၣ်လီၤ. သရၣ်မုၣ်အ့ဘ့န့စၢ် ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် သရၣ်မုၣ်နိနၤအဂီၢ်မ့ၢ်ဂ့ၤ, မၤပစီထံလၢအိၣ်ဒီးအူမၤကံ cancer ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးကစၢ်သးဘိယွၤဧၢ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် အိၣ်တဘျုးဒံးတဘျုးဂၤလီၤ. ဘၣ်ဆၣ်ကစၢ်သးဘိယွၤဧၢ, နမ့ၢ်ကစၢ်ယွၤလၢအမၤဘျါက့ၤတၢ်ခဲလၢာ်သ့လီၤ. အဃိကစၢ်ပအးလီၤ ဒီပုၢ်ဝဲၢ်သ့ၣ်တဖၣ် ဘၣ်ကးအသးဒ်အမ့ၢ် မၤတၢ်ကၠိသရၣ်ဒိၣ်ထံမူဖိမုၣ် သဒါ ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢသရၣ်လုၢ်ဒိၣ်အဝဲၢ်မုၣ်, ဒီးတကးဒံးဘၣ် ကစၢ်သးပအိၣ်စ့ၢ်ကီးဒီး ပဖိလၢဟဲအိၣ်ကဒုဒီးပှၤကျါ ဖိခွါတဂၤ အဝဲဒၣ်ဘၣ်တြီဒၣ်တၢ်သွံၣ်လီၤ. အိၣ်ဒီးသွံၣ် cancer ဘါထုကဖၣ်လီၤ. ကစၢ်ဧၢ ပဘါထုကဖၣ်တ့ၢ်လၢဖိမုၣ်ဆၢန့ၣ်ဘျုးဖီ အိၣ်ဒီးသွံၣ် cancer ဘၣ်ဃးအခံ ကစၢ်ဘျုးဖှိၣ် တလူၤတြီလၢသွံၣ်လၢတၢ်ဆိၣ်ဂ့ၤလီၤ. ဘါထုကဖၣ်ဖိမုၣ်ဆံးဆံးအဂီၢ် အဝဲအိၣ်ဒီးသွံၣ်ဝါအါန့ၣ်လီၤ. ဒ်သိးဖိမုၣ်ဆၢန့ၣ်သးမူ ဘါထုကဖၣ်လၢအဂီၢ်လၢသွံၣ်ဝါအါန့ၣ်လီၤ. ကစၢ်ဧၢ နမၤသ့လီၤ. တၢ်ခဲလၢာ်ကစၢ်ဧၢ နမၤဘၣ်လီၤဘၣ်စးက့ၤသ့လီၤ. အဃိတနံၤအံၤနတ့ပှၤဒီးပဟ့ၣ်တၢ်ခဲလၢာ်ဆူနၤန့ၣ်လီၤ. ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ တနီၤကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ကီကီခဲခဲလီၤ. အဃိဘါထုကဖၣ်လၢအဝဲသ့ၣ်တဖၣ်အဂီၢ်ဒီးနကဟ့ၣ်အီၤတၢ်ထူၣ်ဖျဲး နမ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤလၢမ့ၢ်ကစၢ်တဂၤလၢပျၢ်ပတၢ်သရူးမၤခဲလၢာ်ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိဘါထုကဖၣ်လီၤ. ပကွၢ်ဒီးတၢ်သးကညီၤဆူနၤဒီးပသးလၢာ်ဒိၣ်မးလၢပအးလီၤကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ဆူးဘၣ်ဆါလၢကစၢ်ကမၤဘျါက့ၤခဲလၢာ်ခဲဆ့န့ၣ်လီၤ. ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်ပဒီပုၢ်ဝဲၢ်မုၣ်ဆၢခုၣ် အဝဲဘါသကိးတၢ်ဒီးပှၤလီၤ. အိၣ်ဒီးကလံၤတၢ်ဂံၢ်စၢ်ဘါစၢ် ကလံၤပူၤလၢာ်အိၣ်, လၢသဒံပူၤစ့ၢ်ကီးလၢာ်အိၣ်လီၤ. ဒ်န့ၣ်အသိးညါဖီဘျုးသ့မိၢ်လၢအကလံၤပူၤလၢာ်အိၣ်စ့ၢ်ကီးန့ၣ်လီၤ. ဘါထုကဖၣ်စ့ၢ်ကီး လၢပအိၣ်ဒီးပဒီပုၢ်ဝဲၢ်မုၣ်လံဒံယၤ ကလံၤခံကပၤလၢာ် လၢာ်အိၣ်ခံကပၤလၢာ်လီၤ. ဒီးတမ့ၢ်လၢာ်လၢအဆံးဘၣ်အဃိ ဘါထုကဖၣ်လၢကစၢ်ကမၤဘျါက့ၤပတံၤအစ့ၢ်ပၢ် နကဆိၣ်ဂ့ၤမၤစၢၤဘၣ်အီၤ ဒ်န့ၣ်အသိးကူမးဖိပၢ် နအိၣ်ဒီးကလံၤတၢ်ဂံၢ်စၢ်ဘါစၢ် တကးဒံးဘၣ်ကစၢ်သးဘိယွၤ ဘါထုကဖၣ်စ့ၢ်ကီးလၢပတံၤသရၣ်ဒိၣ်စိ ဒီးတကးဒံးဘၣ်ဖု Reverend စီၤဘီ မၤဝါစၢ် တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ် စ့ၢ်ကီးလၢပအိၣ်ဒီးတံၤပီၢ် အဝဲသ့ၣ်တဖၣ်ဘၣ်အိၣ်ဝဲဒၣ်ကလံၤကသံၣ်ကသီလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ် ပဒ့မုၣ်ဆံးစၢ်ဖီ တကးဒံးဘၣ်ပတံၤဒံကိၣ် တံၤသ့ၣ်ကိၣ်မူဒံး ဒီးတကးဒံးဘၣ်ပှၤခွါကိၣ်ဆူၣ်သ့ၣ်တဖၣ် ဒီးပဒီပုၢ်ဝဲၢ်ထူဂ့ၤသ့ၣ်တဖၣ်လၢဘၣ်လဲကလံၤ ပဒီပုၢ်ဝဲၢ်ဂ့ၤန့ၢ်ဖီသ့ၣ်တဖၣ် ဘၣ်ဆီတလဲဝဲဒၣ်အကလံၤအိၣ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်သးဘိယွၤဧၢ မၤစၢၤဘၣ်အီၤ ဒီးဒုးထူၣ်ဖျဲးထီၣ်က့ၤအီၤလၢတၢ်ဆူးတၢ်ဆါတၢ်မၤတံာ်တာ်ဒီးအဝဲသ့ၣ်ကအိၣ်ဆူၣ်ချ့ထီၣ်က့ၤ ခီဖျိလၢပှၤနစၢ်ဖိယ့ၣ်ၡူးခရံာ်အမံၤဒ်ကစၢ်အိၣ်ဒီးတၢ်အၢၣ်လီၤအီလီၤ လၢယဘၣ်တီၢ်အဃိသုဘျါက့ၤန့ၣ်လီၤ. ပအိၣ်ဒီးသရၣ်ဒိၣ်စၢ်မူ အဝဲဒၣ်ဘၣ်လဲဝဲဒၣ်အသူၣ်ဒၣ်လဲာ်အိၣ်လီၤ. ဘၣ်ဆၣ်အဝဲဒၣ်နာ်ဝဲဒၣ်သပှၢ်ပှၢ် ပှၤလၢအိၣ်လၢခရံာ်ပူၤဒုး မ့ၢ်တၢ်သ့သီသ့လီၤ. မ့ၢ်သ့ဒုး အဝဲဒၣ်တအဲၣ်ဒိးတလဲဝဲဒၣ်အသူၣ်ဘၣ်. အဃိကစၢ်နကတဲာ်ကတီၤတၢ်ဆိၣ်ဂ့ၤအဂ့ၤကတၢၢ် ဒီးကစၢ်သးဘိယွၤဧၢ နကဒုးသီထီၣ်က့ၤ သူၣ်လၢအိၣ်လၢအပူၤဒီးကအိၣ်ဆူၣ်ချ့ ဒီးပှဲၤပှဲၤဘၣ်ဖဲမၤကွၢ်က့ၤသးဒီးတၢ်ဘၣ်လီၤဘၣ်စးခဲလၢာ်ကမၤသးမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အကလုာ်ကလုာ်လီၤ. ကစၢ်သးဘိယွၤ လီၤဆီဒၣ်တၢ်ပအိၣ်စ့ၢ်ကီးဒီးပဒီပုၢ်ဝဲၢ်နီၢ်ဖီ လၢပဒီပုၢ်ဝဲၢ် Esther King ဖိဒိၣ်မုၣ် အဝဲဒၣ်မ့ၢ်ပှၤသးစၢ်လီၤ. ဘၣ်ဆၣ်အိၣ်ဒီးသွံၣ်ထံတဘၣ်လီၤဘၣ်စးအဃိန့ၣ် မ့ၢ်ပှၤတဂၤလၢအိၣ်ဒီးတၢ်ဘၣ်ယိၣ်ဘၣ်ဘီမံတန့ၢ်ပျံၤတၢ်လီၤ. ကစၢ်ဘါထုကဖၣ်လၢအဝဲအဂီၢ် ဒီးတကးဒံးဘၣ် ဒီးပဖိခွါ ညါကံၢ်မိၢ်ဖိခွါတဂၤ အဝဲဒၣ်စ့ၢ်ကီးမုၢ်နၤခီမံတန့ၢ်ဘၣ် မံန့ၢ်ဒၣ်ဆံအမံးနံးဒီတနၤမးဒ်စှၤဖးဒိၣ်လီၤ. ဘၣ်ဆၣ်ကစၢ်နကလုၢ်ကထါဝဲဒၣ် ပှၤလၢယွၤဟ့ၣ်အီၤန့ၣ် ယွၤဟ့ၣ်အီၤလၢတၢ်မံန့ၣ်လီၤ. တကးဒံးဘၣ်အဖိမုၣ်ဖိလၢအမ့ၢ်ထါထၣ် တနံၤအံၤဘၣ်ကွဲးဒၣ်အမဲာ်လီၤ. ဘါထုကဖၣ်လၢကစၢ်ကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢမ့ၢ်ထံနံၤစိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဟးထီၣ်က့ၤလီၤက့ၤကန့ၢ် တကးဘၣ်နီၢ်ဖိတခွါမုၣ်လၢအိၣ်ဒီးကလံၤမၤတံာ်တာ် ဘါထုကဖၣ်လၢကစၢ်ကမၤဘျါက့ၤအီၤ ညါထံဖီ အဝဲဘၣ်ထီၣ်ဃာ်အသးလၢစဲးန့ၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ဆူးဘၣ်ဆါ လၢဘၣ်ပာ်ဖျါထီၣ်လၢတၢ်ထုကဖၣ်သ့ၣ်တဖၣ်အကျါန့ၣ် ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒံး ဖိမုၣ်တမှံၤဖီလၢအဝဲဒၣ်ဘၣ်ထီၣ်တၢ်ဆါဟံၣ်ခီဖျိလၢသွံလိာ်တုာ်ကွံာ် ကစၢ်ကမၤဘျါက့ၤဒီးကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးဖိမုၣ်တလံနၤဖိလၢဘၣ်အိၣ်ထံလၢကပၤ နကဆိၣ်ဂ့ၤဖိခွါ Isaac သီပၢ်မူ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီးပတံၤသကိးဖးဝ့ၢ်ဖိ လၢဘၣ်ကွၢ်ဆၢၣ်ကလံၤတၢ်ဆူးတၢ်ဆါ အန့ၣ်ပံပံ ဘါထုကဖၣ်တကိးလၢမိၢ် ဘါထုကဖၣ်လၢအဂီၢ်လီၤ ဟးထီၣ်က့ၤလီၤက့ၤကသ့ကန့ၢ် ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢမၤဖီနၢမူအဂီၢ်မ့ၢ်ဂ့ၤ ဒ်န့ၣ်အသိးပဒီပုၢ်ဝဲၢ်ခွါကဲကဲအဂီၢ်မ့ၢ် မၤဘီလ့ၣ် ဘါထုကဖၣ်လၢအဝဲဒၣ်အဂီၢ်လီၤ ဆိၣ်ဂ့ၤဝါလၢအံးထွဲကွၢ်ထွဲအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ်တနီၤ ကစၢ်သးဘိယွၤခီၣ်မၤဘျၢက့ၤတန့ၢ် ဒ်ပုၢ်ဒ့ခွါစၢ်လီၤလး ဒ်န့ၣ်အသိးဖိခွါ Bradley ဒ်န့ၣ်အသိးကစၢ်သးဖိခွါဒါလီၤတံၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါအံၤ ဘါထုကဖၣ်ဘိၣ်ဘံအီၤလီၤ. ပှၤကညီအမဲာ်ဒ်ယဟးက့ၤတသ့ဘၣ် ဘၣ်ဆၣ်တနံၤအံၤတမ့ၢ်ပဘါပှၤကညီဘၣ်. ကစၢ်ယွၤလၢအိၣ်ဒီးတၢ်တိာ်ဖးဒိၣ်လၢယွၤအလၤကပီၤကအိၣ်ဖျါအဃိ တပနာ်သပှၢ်တမ့ၢ်လၢပဃိဘၣ် လၢယွၤအလၤကပီၤကအိၣ်ဖျါဒီးကစၢ်ဖိမုၣ်ဖိခွါသ့ၣ်တဖၣ်မုၢ်တနံၤ ဟးထီၣ်တကးဘၣ်ကစံးထီၣ်ဂဲၤလီၤဒၣ်လဲာ်လၢစံးထီၣ်ပတြၢၤကစၢ်ယွၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ်အိၣ်တဘျုးဒ်တဘျုးဂၤ ဘၣ်ဆၣ်ကစၢ်ဧၢ ပနာ်လီၤ တၢ်ဆူးတၢ်ဆါသ့ၣ်တဖၣ်အံၤ နအိၣ်ကသံၣ်ဒီးဘျါကစီဒီ နကတီၤသးလၢတၢ်အီၣ်စ့ၢ်ကီးဘျါလီၤ. ဘၣ်ဆၣ်တနံၤအံၤ ပဝဲသ့ၣ်တဖၣ်ပနာ်ကစၢ်ယွၤအဃိ ကစၢ်ကမၤဘျါက့ၤလၢတၢ်ခဲလၢာ်အံၤန့ၣ်လီၤ. ဒုးပူၤဖျဲးပှၤဒီးတၢ်နာ်ကဒံကဒါသ့ၣ်တဖၣ်ဒီးတၢ်သးဒ့ဒီလၢကစၢ်အဖီခိၣ်န့ၣ်တက့ၢ်. ပတံၤသရၣ်ဒိၣ်ပနၢ်ဒိၣ် စံးဆၢသွံၣ်ဆၢဂ့ၤဆိလီၤ. ဘၣ်ဆၣ်အဝဲဒၣ်သးဖှံ, နကဆိၣ်ဂ့ၤမၤစၢၤသရၣ်မုၣ်ဒိၣ်စ့ၢ်ကီး အိၣ်ဒီးစံးဆၢသူၣ်ဆၢ ဘါထုကဖၣ်လၢအဂီၢ်လီၤ. အိၣ်ဒီးသွံၣ်တိစ့ၢ်ကီး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤဂ့ၢ်လၢ်ထုကဖၣ် ဒီမါဝၤခံဂၤလၢအိၣ်ဒီးသွံၣ်တိ ကစၢ်မၤဘျါက့ၤဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ညါအဲၣ်ထူ ညါမဲာ်ယဲၢ်, ဒ်န့ၣ်အသိးညါစံလၤဟဲမိၢ် ညါထူဟဲမိၢ်သ့ၣ်တဖၣ် အိၣ်ဒီးစံးဆၢသူၣ်ဆၢသွံၣ်ထီၣ် အိၣ်ဒီးနှလုံးအားနည်းသ့ၣ်တဖၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်, ဆိၣ်ဂ့ၤဘၣ်စ့ၢ်ကီး တံၤခဲလၢ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီး မ့ၢ်ရၢၣ်ဖိမိၢ်လၢအိၣ်ဒီးစံးဆၢသူၣ်ဆၢ ဘါထုကဖၣ်လၢအဝဲဒၣ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးစံးဆၢသူၣ်ဆၢ တံၤန့ၣ်ရူ ဘါထုကဖၣ်လၢအဂီၢ်လီၤ. အိၣ်ဒီးစံးဆၢသူၣ်ဆၢတကးဒံးဘၣ် ညါစံးဘၣ်မိၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, ယွၤပကစၢ်ဧၢ ဆိၣ်ဂ့ၤဒီးမၤတံၤသ့ၣ်ခိၣ်သးဝါဒီးမၤအဲၣ်စ့သ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ် တံၤတဝါလ့ပၢ်အဂီၢ် နကဆိၣ်ဂ့ၤဒီးမုၢ်အ့ထူဝါ လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့တကးဒံးဘၣ် မၤလ့ၤပတံၤ ညါစၢ်ယွၤအဲၣ် မၤကဘျၣ်ဖျဲသ့ၣ်တဖၣ် ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဟ့ၣ်က့ၤတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ညါသရၣ်မုၣ်ဖဲစ့ နကဆိၣ်ဂ့ၤအီၤ ဒီးတကးဒံးဘၣ်တနံၤအံၤ ကစၢ်သးဘိယွၤဧၢ နဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤကျါ ညါအဲၣ်ထံကီၢ်မိၢ်ဝဲဒၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ နကဆိၣ်ဂ့ၤအီၤ ညါ ဒ်န့ၣ်အသိးညါစ့သၣ်ဒီးဟံၣ်ဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤခဲလၢာ်ခဲဆ့ တကးဒံးဘၣ် ယွၤပကစၢ်ဧၢ ပကွၢ်တၢ်သးကညီၤဆူနၤ လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်စံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်နကဟ့ၣ်က့ၤအီၤတၢ်ထူၣ်ဖျဲးဒီးကအိၣ်ဆူၣ်အိၣ်ချ့ဒီးပှဲၤက့ၤဒီးတၢ်လၤကပီၤ ညါမိၢ်ဘါသကိးတၢ်ဒီးပှၤကိးမုၢ်လီၤ သွံၣ်ထီၣ်တၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤအီၤခဲလၢာ်လၢခရံာ်မံၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ကံဘါတၢ်ဆူးတၢ်ဆါသ့ၣ်တဖၣ် သရၣ်မုၣ်ဒါ အဝဲဒၣ်မ့ၢ်အိၣ်ကီၢ်အကီၢ်ထီၣ်တခါအံၤ ကစၢ်ကမၤဘျါက့ၤတကးဒံးဘၣ် ပဒီပုၢ်ဝဲၢ်သရၣ်မုၣ်စၢ်လါမုၢ်မၤကလီၤတဲာ်လၢစဲးကဲခိၣ်ဒီးအပူၤလီၢ်ပူၤကျဲအိၣ် တဆံးတက့ၢ် ကစၢ်ကမၤဘျါက့ၤတကးဒံးဘၣ် မၤမူဖိခွါလၢဘၣ်ဒိလၢစဲးကဲလၢအိၣ်လၢတဆံး ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ်ဟ့ၣ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပုၢ်ဒ့မုၣ်ဆၢဂ့ၤဝါလၢအိၣ်ဒီးတၢ်ထီၣ်တၢ်ဆူးတၢ်ဆါ ဃုကသံၣ်တဘၣ် တၢ်ဆါတဘၣ် ဘၣ်ဆၣ်တၢ်ထီၣ်တခါအံၤတဘျါဒံးဘၣ် လၢပှၤနစၢ်ဖိယ့ၣ်ၡူးခရံာ် ပအးလီၤလၢကစၢ်အမဲာ်ညါ ဆိပဃီ William လၢတၢ်ထီၣ်တၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ်တံၤသကိးဖးလ့ ဒ်န့ၣ်အသိးကစၢ်သးမၤအဲၣ်မူဒီး ပမၤညါစၢ်တပီအမိၢ်သ့ၣ်တဖၣ်လၢအိၣ်ဒီးတၢ်သးအံၤတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ ခီဖျိခရံာ်မံၤတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်လ့ဘဲနၤသ့ၣ်တဖၣ် ကစၢ်သးပုၢ်ဒ့မုၣ်သရၣ်မုၣ်လါဂီၤစ့မ့ၢ်ဂ့ၤ သရၣ်အံၣ်စၢၤဝါမ့ၢ် ပဒီပုၢ်ဝဲၢ်မုၣ်ရိၣ်စံသ့ တကးဒံးဘၣ် ကစၢ်ဘါထုကဖၣ် လၢဖိမုၣ်သ့ၣ်တၢ်စကလၢအိၣ်ဒီးအယံာ်ဘျါလ့ဘဲနၤ နကဆိၣ်ဂ့ၤမၤဘျါက့ၤ တကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးဘၣ်အိၣ်ဝဲဒၣ်ကသံၣ်လၢမ့ၢ်ဘံၣ်ပိသ့ၣ်တဖၣ် ပှဲၤခွါကူၣ်ကလ့ တံလူကပၤသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်တၢ်စၢဃာ်လၢသံအိၣ်ဂာ်အိၣ်သ့ၣ်တဖၣ် အါတက့ၢ်ဒ်ကစၢ်သးတမ့ၢ်ထဲသူၣ်စၢ်သးဘီၣ်ဘၣ် သူၣ်က့သးပှၢ်ဟံၣ်ခိၣ်ဃီခိၣ်တနီၤဒၣ်လဲာ်ပာ်လီၤ. ဘါထုကဖၣ်လီၤ ကစၢ်သးဘိယွၤဧၢ တၢ်တခါအံၤဒ်ပဝဲသ့ၣ်တဖၣ် ပတြီကစီဒီး ပဘါထုကဖၣ် ဘၣ်ဆၣ်အဝဲသ့ၣ်ပာ်တ့ၢ်တန့ၢ်ဘၣ် အဂ့ၢ်ဒ်လဲၣ် ကစၢ်သးဘိယွၤ သွံၣ်ထံဂုၤသးဝံၤန့ၣ်လီၤ. အဃိဘါထုကဖၣ်လၢသွံၣ်ထံသ့ၣ်တဖၣ် ကစၢ်ကဆီတလဲကွံာ် ဒီးကစၢ်အဝဲသ့ၣ်တဖၣ်ဟးထီၣ်က့ၤလၢတၢ်စၢဃာ်တခါအံၤ ကန့ၢ်ဒီးကမ့ၢ်က့ၤတၢ်အိၣ်မူလၢဒုးသးခုက့ၤ ကစၢ်ယွၤနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပသးခုဒိၣ်မးလၢပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ပအိၣ်လၢတၢ်အသနၢၣ်လီၤ. ဘၣ်ဆၣ်ကစၢ်ဧၢ နတပာ်ပှၤလၢတၢ်အသနၢၣ်ဘၣ်. မ့ၢ်တခီနပာ်ထီၣ်ထီပဝဲသ့ၣ်တဖၣ်လၢမၤသကိးကစၢ်တၢ်ဖံးတၢ်မၤ ပအိၣ်ဒီးကစၢ်သးပှၤမၤသကိးတၢ်ကိးဂၤဒဲး ကစၢ်နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနီၤလၢကစၢ်သးတၢ်ထုကဖၣ် တနီၤလၢတၢ်ဟ့ၣ်ကူၣ်ဟ့ၣ်ဖး တနီၤလၢတၢ်ဆၢဂ့ၤဆၢဝါ တနီၤလၢတၢ်ဟ့ၣ်ခီဟ့ၣ်နီၤ တနီၤလၢတၢ်မၤအူမၤတီၢ်သ့ၣ်တဖၣ် ဒီးပဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤဧၢ ဟ့ၣ်ခီဟ့ၣ်နီၤတစုတၢ်မၤစၢၤ ပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ် နကဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤတၢ်ကရၢကရိသ့ၣ်တဖၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်ဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပခရံာ်တၢ်အိၣ်ဖှိၣ်ပှၤလၢအမၤသကိးတၢ်ဒီးပှၤသ့ၣ်တဖၣ် တနီၤလၢစံးစဲၤပူမ့ၢ်ဂ့ၤ တနီၤလၢတၢ်သးဆိသ့ၣ်တဖၣ် တနီၤလၢလဲၤဆိတၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တၢ်စုထံၣ်န့ၢ်တၢ်ဖံးတၢ်မၤကဘၣ်လုၢ်ဘၣ်ဆိးလၢနၤအါထီၣ်ဆူညါကွ့ၢ်ကွ့ၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပတၢ်မၢလီၤခံတီၤဒုးခဲအံၤအိၣ်တဒၢသးခံတီၤလၢာ်လံ. အဃိကစၢ်သးဘါထုကဖၣ် သးသရၣ်မုၣ်လၢဟ့ၣ်လီၤသးသ့ၣ်တဖၣ် ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီး မုၢ်တနံၤ က့ၤမၤက့ၤသးခုကစီၣ်ဂ့ၤကလဲာ်အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢကစၢ်သးဘိယွၤဧၢ ခရံာ်တၢ်အိၣ်ဖှိၣ်တဖုအံၤ ကမ့ၢ်တၢ်အိၣ်ဖှိၣ်တဖုလၢအမ့ၢ်ခရံာ်တၢ်အိၣ်ဖှိၣ်လၢကစၢ်ပၢအီၤဒီးပဝဲမၤတၢ်သ့ၣ်တဖၣ် သုတမ့ၢ်ထဲမူဒါဒီးတၢ်မၢဆူၣ်အဃိတမ့ၢ်ဃီ ကမ့ၢ်လၢတၢ်အဲၣ်ယွၤကစၢ်နီၢ်နီၢ် သုမ့ၢ် ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ် ပကမၤအဂ့ၤကတၢၢ်လၢပှၤအမဲာ်ညါ လၢပှၤလီၢ်ခံ ကမ့ၢ်လၢကစၢ်အမဲာ်ညါ ပကမၤအဂ့ၤကတၢၢ်ခဲလၢာ်အီၤမၤစၢၤဘၣ်န့ၣ်တက့ၢ်. တဂၤဒီးတဂၤဟ့ၣ်ပှၤတၢ်အဲၣ်တၢ်ကွံဒီးတၢ်မၤသကိးတၢ်လၢသးတဖျၢၣ်ဃီ အဒိၣ်ကတၢၢ်ဒ်ပကကွၢ်တၢ်ကစၢ်ဒီးမၤသကိးတၢ်လၢတၢ်သးတဖျၢၣ်ဃီ လၢကစၢ်အဘိမုၢ်လၢတၢ်ဆီၣ်လီၤသးနီၢ်နီၢ်လၢတၢ်အဲၣ်တၢ်ကွံလၢကစၢ်အပူၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်လီၤဆီဒၣ်တၢ်တနံၤညါအံၤ 9 နၣ်ရံၣ် ပအိၣ်ဒီးဖုသရၣ်ဒိၣ်တၢ်ပာ်လီၤက့ၤ, ဖုသရၣ်ဒိၣ်တၢ်ယူးယီၣ်တၢ်ပာ်လီၤက့ၤဒဲဟီၣ်ခိၣ်လီၤ. ကစၢ်သးတၢ်ဘူၣ်ထီၣ်ဘါထီၣ်ဘါထုကဖၣ်လၢပၢ်ဆၣ်မူအထၣ်သ့ၣ်တဖၣ်လၢတနံၤညါအံၤဟဲထီၣ်ဝဲဒၣ်လၢ ဝံၤတကုာ်ဒီးကစၢ်သးဘိယွၤဧၢ, လၢဟဲဝဲဒၣ်လၢကျဲစ့ၢ်ကီး ပိာ်လိၤစကၢ ဟဲကတုၤဂ့ၤဘၣ်ဒီးဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါဂ့ၤဘၣ်ဘၣ်မၤစၢၤဘၣ်န့ၣ်တက့ၢ်. တကးဒံးဘၣ် ကစၢ်သးတမှံၤတပျီၤ လၢသ့ၣ်တဖၣ်ခဲလၢာ်ဒီး တနံၤအံၤတၢ်ဘူၣ်ထီၣ်ဘါထီၣ် ကမ့ၢ်တၢ်အဲၣ်ခီဖျိလၢသူၣ်လၢသးဒီးတၢ်မ့ၢ်တၢ်တီတကးဒံးဘၣ် ကစၢ်တနံၤအံၤတၢ်ပာ်လီၤက့ၤဒဲးအီၤခိၣ်တၢ်ရဲၣ်တၢ်ကျဲၤခဲလၢာ် ပာ်လီၤလၢကစၢ်အစုလီၤ. တၢ်သုတကိၢ်ပသ့တဂ့ၤဒီးတၢ်သုတစုစ့ၢ်ကီးတဂ့ၤ ဘါထုကဖၣ်လၢကစၢ်ကသုကျဲၤကတဲာ်ကတီၤမူခိၣ်မူလါဂ့ၤကတၢၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီးစးထီၣ်ဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် ကစၢ်သးဝဲမိၢ်ဒုတအိၣ်လၢၤဘၣ် ပၢ်စ့ၢ်ကီးတအိၣ်လၢၤဘၣ်အဃိန့ၣ် သုတမ့ၢ်ပှၤလၢသူၣ်ဝံၣ်သးဆံး မ့ၢ်ပှၤသ့ၣ်တဖၣ်လၢဒိးအးလီၤသးကစၢ်စုလၢာ်လၢာ်ဆ့ဆ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဒူၣ်ဖိထၢလၢဘၣ်ကွၢ်ဆၢၣ်တၢ်မူၤတၢ်မၤတၢ်လဲၤခီဖျိသ့ၣ်တဖၣ် ကိးဂၤဒဲး နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပဝဲသ့ၣ်တဖၣ်လၢကစၢ်ဟ့ၣ်ဒံးပှၤတၢ်အခွဲး လၢပအိၣ်ဘၣ်လၢကစၢ်အမဲာ်ညါဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တနီၤလၢတၢ်ဃ့သကွံာ်ညါအးလီၤသး တနီၤလၢတၢ်စံးဘျုးက့ၤဒီး လၢမုၢ်ဟါအဆၢကတီၢ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ကစၢ်သးဘိယွၤ ပကွၢ်ဒီးသးကညီၤဆူနၤ လီၤဆီဒၣ်တၢ် ပထံပကီၢ်တဘ့ၣ်အံၤ ကစၢ်သးကမ့ၢ်ကီၢ်ပယီၤလၢခရံာ်အဂီၢ်တကး ပှၤကလုာ်ပှၤကညီကမ့ၢ်ပှၤလၢထိၣ်ကဆှၣ်လီၤက့ၤသးလၢကစၢ်အမဲာ်ညါဒီးတၢ်အိၣ်ဒီး တၢ်ယူးယီၣ်ပာ်ကဲက့ၤကစၢ်ယွၤသပှၢ်ပှၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပဃ့သကွံာ်ညါထီၣ်တၢ်လီၤ. ဆိၣ်ဂ့ၤပဒီပုၢ်ဝဲၢ်လၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢတၢ်တတီတလိၤသ့ၣ်တဖၣ် လၢထူၣ်ဖျဲးထီၣ်က့ၤဒီးကမ့ၢ်ပှၤလၢထံၣ်က့ၤတၢ်မ့ၢ်တၢ်တီမၤစၢၤဘၣ်န့ၣ်တက့ၢ်. ယဲပဒီပုၢ်ဝဲၢ်သ့ၣ်တဖၣ်လၢလုၢ်ထီၣ်သကိး တၢ်ဘူၣ်ထီၣ်ဘါထီၣ်အံၤ တနီၤလၢကစၢ်သးဘိယွၤဧၢ လၢကဖျါလၢတၢ်မဲာ်ညါ တနီၤဒုတဖျါဘၣ်. ဘၣ်ဆၣ်တၢ်လုၢ်ခဲအံၤလဲၣ် ကမ့ၢ်တၢ်လၢအတုၤထီၣ်ဘၣ်ဆူကစၢ်သးဘိအိၣ်မၤစၢၤတက့ၢ်. ပဒီပုၢ်ဝဲၢ်လၢတနံၤအံၤအိၣ်ဒီး appointment သ့ၣ်တဖၣ်ဆိၣ်ဂ့ၤဝဲသ့ၣ် ဒီးတကးဒံးဘၣ် ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ် ပကွၢ်ဒီးသးကညီၤဆူနၤ ဃ့သကွံာ်ညါထီၣ်တၢ် ဘါထုကဖၣ်ဘိၣ်ဘံက့ၤဖိဆံးသ့ၣ်တဖၣ် လၢအိၣ်ဒီးသွံၣ် ဒီးအိၣ်ဒီးသွံၣ်လိာ်တိာ်ကွံာ်တၢ်ဆူးတၢ်ဆါခံသ့ၣ်တဖၣ် ဘါထုကဖၣ်လၢနကဒီတဒၢအီၤန့ၣ်တက့ၢ်. ပအိၣ်ဒီးမိၢ်သ့ၣ်တဖၣ်လၢအိၣ်ဒီးဟုးသးလီၤ. ဘါထုကဖၣ်သရၣ်မုၣ်သးမံထူ ကစၢ်တအံးလၢၤဘၣ်ဝဲဒၣ်ကဆံးစၢ်လီၤ. ဆိၣ်ဂ့ၤဘၣ်သရၣ်မုၣ်မူၡ့အါ သရၣ်မုၣ်စံၣ်စံၣ်သ့ သရၣ်မုၣ်အဲစတၢ်စ့ တကးဒံးဘၣ် ပုၢ်ဒ့ခုၣ်မုၣ်ဖီ ဘါထုကဖၣ်ပဒီပုၢ်ဝဲၢ်ဖီထူဝါအဂီၢ် ဒ်န့ၣ်အသိးကစၢ်ဒီပုၢ်ဝဲၢ် Blessing Tone ကစၢ်သးနကဆိၣ်ဂ့ၤဘၣ်ကစၢ်ဖိမုၣ်ခွါ ဖိမုၣ်သ့ၣ်တဖၣ်လၢအိၣ်ဟုးသးတုၤဆၢကတီၢ်ဘၣ်ဒီးကအိၣ်ဆူၣ်အိၣ်ချ့ဒီးကထံၣ်ဘၣ်ဖိမဲာ်ပှဲၤဒီးက့ၤအဂီၢ်ဘၣ်တၢ်အိၣ်ဆူၣ်အိၣ်ချ့လၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ စံးဘျုးနၤလၢတၢ်ခဲလၢာ်န့ၣ်လီၤ. တမ့ၢ်လၢပဂ့ၢ်အဃိပဃ့က့ၤတၢ်အဘူးအလဲဘၣ်. တၢ်မနုၤမးတဂ့ၤဒီးပှၤလၢပကဃ့လၢကစၢ်အိၣ်ဘၣ်. ဘၣ်ဆၣ်တနံၤအံၤခီဖျိလၢပကစၢ်အိၣ်ဒီးတၢ်လီၢ် သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိတနံၤညါအံၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢကစၢ်အံၤ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတခါဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. တရံးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ဃ့ချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, ဒီးတၢ်မ့ၢ်သူၣ်မ့ၢ်သးလၢကစၢ်ယွၤသးလီနီၢ်နီၢ်အံၤ, တနံၤအံၤကအိၣ်ဖျါလၢတနံၤအံၤကစၢ်ဖိမုၣ်ဖိခွါလၢဘူၣ်ထီၣ်ဘါထီၣ်ကစၢ်ဒီးလုၢ်ထီၣ်တၢ်လုၢ်နၢမူစီဆှံကိးဂၤဒဲးအလိၤ, ယွၤတၢ်ဆိၣ်ဂ့ၤကဘိၣ်ဘံမၤလၢက့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါ လၢအိၣ်လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်.